အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး. တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိတယုၢ်ဒုးဘၣ်ဃးဝဲဒၣ်ဒီးပှၤဒီပုၢ်ဝဲၢ်ခွါသၢဂၤ ဖဲအဝဲသ့ၣ်ပၢ်သံဝံၤအလီၢ်ခံ ပာ်လီၤတဲာ်န့ၢ်အီၤတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. သနာ်က့အဝဲသ့ၣ်ဒီပုၢ်ဝဲၢ်သၢဂၤအံၤ နီၤလီၤသးဒီးအ့ၣ်လိာ်သးန့ၣ်လီၤနီၤ. ဒီးလၢခံကတၢၢ်တၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲပကလဲၤကနၣ်သကိး. တၢ်စံးဝဲဒၣ်လၢပျၢၤလၢကစၢၢ်အခါန့ၣ်, ဖုသးပှၢ်အိၣ်တဂၤကိးဝဲဒၣ်အမံၤလၢဖုမီၤကျိန့ၣ်လီၤနီၤ. ဖုမီၤကျိန့ၣ် အဝဲအိၣ်ဝဲဒၣ်ဒီးအဖိခွါသၢဂၤ, ဒီးကဲဝဲဒၣ်အဖိခွါဒိၣ်, အဖိခွါန့ၢ်စၢၤဒီးအဖိခွါသဒါန့ၣ်လီၤ. ဒီးခဲအံၤအဖိခွါသၢဂၤလၢာ်အံၤန့ၣ်နီၤ, အဝဲသ့ၣ်န့ၣ်အိၣ်ဝဲဒၣ်ဒီးဟံၣ်ဖိဃီဖိလံ. ဒီးမ့မ့ၢ်လၢအဝဲၢ်ကိးဒီးအန့ၢ်စၢၤခံဂၤအံၤဒုး, ဖဲအဝဲသ့ၣ်ဟံးဝဲဒၣ်မါဝံၤအလီၢ်ခံ တအိၣ်ဝဲဒၣ်ဒီးဖုမီၤကျိလၢၤဘၣ်. မ့မ့ၢ်တခီအဝဲသ့ၣ်လဲၤအိၣ်ဝဲဒၣ်ဒီး အဝဲသ့ၣ်အမါလၢတၢ်လီၢ်လၢအဂၤန့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢ ဖုမီၤကျိအဖိသဒါတဂၤအံၤဒုး တလဲၤအိၣ်ဝဲဒၣ်တၢ်လီၢ်လၢအဂုၤအဂၤဘၣ်. မ့မ့ၢ်တခီအဝဲအဲၣ်ဒိးကွၢ်ထွဲကွံာ်ဝဲဒၣ်အပၢ်သးဘိတဂၤအံၤအဃိန့ၣ်, အဝဲဆၢတဲာ်လီၤအသးလၢကအိၣ်ဝဲဒၣ်ဒီးအပၢ်သးဘိတဂၤအံၤလၢဟံၣ်ဖးဒိၣ်တဖျၢၣ်အံၤအပူၤန့ၣ်လီၤနီၤ. ဒီးဖုမီၤကျိအဟံၣ်န့ၣ် ဒိၣ်အါထီၣ်ဒိၣ်အါန့ၣ် နမ့ၢ်ထိၣ်သတြီၤဝဲဒၣ်ဒီးပှၤသဝီဖိလၢအဂုၤအဂၤဒုး နထိၣ်သတြီၤတသ့ဘၣ်နီၤ. ဘၣ်မနုၤဃိလဲၣ်န့ၣ်, အနီၢ်ကစၢ်န့ၣ် တ့ထီၣ်ဝဲဒၣ်ဟံၣ်ဖးဒိၣ်ဖးထီလၢအဖိသၢဂၤအံၤအဂီၢ်န့ၣ်လီၤ. ဒီးဆိကမိၣ်ဝဲဒၣ်လၢမုၢ်တနံၤ အဖိသၢဂၤအံၤန့ၣ် မ့ၢ်အိၣ်ဝဲဒၣ်ဒီးအဖိဒီးမါဒီး ဆၢမုၢ်လၢ်ဝဲဒၣ်လၢအဖိသ့ၣ်တဖၣ်အံၤ ကအိၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်အံၤအပူၤတပူၤဃီန့ၣ်လီၤနီၤ. ဘၣ်ဆၣ်ဒီးပျဲတုၤအဖိခွါဝဲၢ်ကိးဒီးအဖိခွါန့ၢ်စၢၤ ဖျီသးဝံၤဒီး အဝဲသ့ၣ်န့ၣ်တအိၣ်လၢဟံၣ်လၢၤဘၣ်. ဒီးပှၤလၢကကွၢ်ထွဲဝဲဒၣ်ဟံၣ်ဖးဒိၣ်တဖျၢၣ်ဒီးတအိၣ်ဘၣ်န့ၣ်လီၤနီၤ. အဃိန့ၣ် အဖိခွါသဒါတဂၤအံၤန့ၣ် သ့ၣ်ညါဝဲဒၣ်န့ၣ်လီၤ. အမ့ၢ်လဲၤအိၣ်ဝဲဒၣ်ဒီးအမါလၢတၢ်လီၢ်လၢအဂၤဒီး မတဂၤမးတကွၢ်ထွဲဝဲဒၣ်အပၢ်ဘၣ်န့ၣ်လီၤ. ဒီးခဲအံၤအပၢ်န့ၣ်သးပှၢ်ဒိၣ်မးလံအဃိန့ၣ်, အနီၢ်ကစၢ်န့ၣ် တအဲၣ်ဒိးလဲၤအိၣ်ဝဲဒၣ်တၢ်လီၢ်လၢအဂုၤအဂၤဘၣ်ဒီး အဝဲအိၣ်ဝဲဒၣ်ဒီးအပၢ်ဒီးကွၢ်ထွဲဝဲဒၣ်အပၢ်န့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢ ဖုမီၤကျိအဖိခွါခံဂၤလၢလဲၤအိၣ်ဝဲဒၣ်ဒီး အမါသ့ၣ်တဖၣ်န့ၣ် တလိၣ်တဲလၢၤရံနီၤ. တနံၣ်တဘျီမးတဟးက့ၤဟးအိၣ်သကိးဝဲဒၣ်ဖုမီၤကျိဘၣ်န့ၣ်လီၤ. ဒီးအဝဲသ့ၣ်န့ၣ်သ့ၣ်ညါဝဲဒၣ်န့ၣ်လီၤ. ဖုမီၤကျိန့ၣ် အခဲအံၤ အသးနံၣ်န့ၣ်အိၣ်ဝဲဒၣ်လၢ 70 80 လံ. ဒီးတယံာ်ဘၣ်န့ၣ်ကသံန့ၣ်လီၤနီၤ. ဘၣ်ဆၣ်ဒီးအဖိခွါခံဂၤအံၤန့ၣ် အဝဲသ့ၣ်န့ၣ်တတဲအိၣ်သကိးတၢ်နီတဘျီဘၣ်လၢကဟးက့ၤဟးအိၣ်သကိးဝဲဒၣ် အပၢ်သးဘိန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ ဖုမီၤကျိအဖိသဒါဒီးသ့ၣ်ညါဝဲဒၣ်န့ၣ်လီၤ. ဒီးတဲဝဲဒၣ်လၢ ဘၣ်သ့ၣ်သ့ၣ်အဝဲၢ်ကၠီခံဂၤအံၤ အဝဲသ့ၣ်န့ၣ် အိၣ်ဝဲဒၣ်ဒီးတၢ်ဖံးတၢ်မၤဒီးတချုးတဒၣ်ဘၣ်အဃိန့ၣ် ဟးက့ၤဟးအိၣ်သကိးဝဲဒၣ်အပၢ်တချုးဘၣ်န့ၣ်လီၤနီၤ. သနာ်က့ မ့မ့ၢ်လၢကျိၣ်စ့တပၤန့ၣ်ဒုး ဖုမီၤကျိန့ၣ်တဃ့ဝဲဒၣ်အဖိသ့ၣ်တဖၣ်အံၤနီတဘျီဘၣ်န့ၣ်လီၤနီၤ. ဘၣ်ဆၣ်ဒီးခီဖျိလၢ ဖုမီၤကျိန့ၣ်ကဲဝဲဒၣ်ပှၤတဂၤလၢအတၢ်အိၣ်တၢ်ယၢၤဒီးအကျိၣ်စ့သ့ၣ်တဖၣ်န့ၣ်အိၣ်အဃိန့ၣ် ပှၤသဝီဖိအါဒံအါဂၤန့ၣ်သ့ၣ်ညါဝဲဒၣ်န့ၣ်လီၤနီၤ. မုၢ်တနံၤဖုမီၤကျိမ့ၢ်တအိၣ်လၢၤဘၣ်ဒီး အဖိခွါသၢဂၤအံၤဒုးန့ၣ် ကကဲဝဲဒၣ်ပှၤသ့ၣ်တဖၣ်လၢကန့ၢ်ဘၣ်ဝဲဒၣ် အတၢ်ထူးတၢ်တီၤအတၢ်လီၢ်တၢ်ကျဲ ဒီးအကျိၣ်ဖိစ့ဖိထူဖိလွဲဖိသ့ၣ်တဖၣ်န့ၣ် ကိးမံၤဒဲးန့ၣ်လီၤနီၤ. ဘၣ်တနံၤ ဖုမီၤကျိန့ၣ် ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီးလီၤဂာ်ဝဲဒၣ်လၢတၢ်ဘၣ်အီၤတမုာ်ဘၣ်န့ၣ်လီၤနီၤ. ဖဲန့ၣ်အခါအဝဲကိးဝဲဒၣ်အဖိခွါသဒါဒီးတဲဝဲဒၣ်န့ၣ်လီၤ. ပှၤသဒါဧၢ, တနံၤညါအံၤ ပၢ်တူၢ်ဘၣ်လၢပၢ်အိၣ်တဆူၣ်အါဘၣ်နီၤ. ဖဲန့ၣ်အခါအဖိခွါသဒါန့ၣ် ကရီဟဲစံၣ်အီၤလၢအအိၣ်ဒီးတဲဝဲဒၣ် ဒီးပၢ်, တၢ်မနုၤကဲထီၣ်သးဒီးနၤလဲၣ်. နအိၣ်မ့ၢ်တဆူၣ်ဘၣ်ဒီးနတၢ်အံၤဒီး ယကဘၣ်လဲၤပှ့ၤနၤကသံၣ်မနုၤလဲၣ်, မ့တမ့ၢ်တခီ ကလဲၤလၢကသံၣ်သရၣ်အိၣ်ဧါနီၤ. ဖဲန့ၣ်အခါဖုမီၤကျိန့ၣ် တဲဝဲဒၣ်တဘၣ်နီတမံၤဘၣ်. ဘၣ်သ့ၣ်သ့ၣ် တၢ်ကိၢ်ထီၣ်ယၤဒီး ယမ့ၢ်အီၣ်ဝဲဒၣ်ကသံၣ်တစဲးတမှဲဒီးကဘျါန့ၣ်လီၤနီၤ. ဘၣ်ဆၣ်ဒီးဖဲအံၤတဲဝဲဒၣ်တကတၢၢ်ဒီး လီၤဂာ်ဝဲဒၣ်လၢကလံၤန့ၣ်ထီၣ်နၤဧၢနီၤ. အဃိန့ၣ်ဖဲအံၤဖုမီၤကျိန့ၣ် အနီၢ်ကစၢ်န့ၣ်ကသါတသ့အါဘၣ်ဒီးလၢခံကတၢၢ်န့ၣ် အသးသမူဟးထီၣ်ကွံာ်ဝဲဒၣ်ဒီးသံဝဲဒၣ်န့ၣ်လီၤနီၤ. ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ်န့ၣ် နၢ်ဟူဝဲဒၣ် တၢ်ကစီၣ်လၢဖုမီၤကျိန့ၣ် တအိၣ်လၢၤဘၣ်. ဒီးသံလံအခါန့ၣ်နီၤ အဝဲသ့ၣ်န့ၣ်ပာ်ဖှိၣ်ထီၣ်သးဒီး ဟဲဝဲဒၣ်လၢဖုမီၤကျိအဟံၣ်ဒီးအဝဲသ့ၣ်န့ၣ် ဟဲမၤစၢၤဝဲဒၣ်ဖုမီၤကျိအဖိသဒါ လၢကဘၣ်မၤဘူၣ်ထီၣ်ဝဲဒၣ်အပၢ်တဂၤအံၤဒ်လဲၣ်န့ၣ်လီၤ. ဒီးမ့မ့ၢ်လၢ ဖုမီၤကျိအဖိဝဲၢ်ကိးဒီးအဖိန့ၣ်စၢၤခံဂၤန့ၣ်ဒီး နၢ်ဟူဝဲဒၣ်တၢ်ကစီၣ်ထံဃီန့ၣ် ကရီဟးက့ၤဝဲဒၣ်လၢသဝီစ့ၢ်ကီးန့ၣ်လီၤနီၤ. ဒီးဖဲအံၤပမ့ၢ်ကွၢ်ဒီး ပှၤသဝီဖိသ့ၣ်တဖၣ်အံၤ ဂုာ်ကျဲးစၢးမၤစၢၤဝဲသ့ၣ်ဒီးလၢခံကတၢၢ် အပၢ်အတၢ်စးတဘျီညါအံၤန့ၣ် လဲၤသးဂ့ၤဂ့ၤဘၣ်ဘၣ်န့ၣ်လီၤနီၤ. ဒီးဖဲအံၤပှၤသဝီဖိတနီၤနီၤဟဲဝဲဒၣ်လၢဖုမီၤကျိအဖိခွါသၢဂၤအံၤအအိၣ်ဒီး တဲဝဲဒ်န့ၣ်လီၤ. တလိၣ်သူၣ်ဆံးသးဆံးရ့ၣ်, တၢ်လၢပကဲထီၣ်ပှၤကညီန့ၣ် တၢ်ဆၢကတီၢ်မ့ၢ်ဟဲတုၤအိၣ်ဝဲလံဘျီန့ၣ် ပကဘၣ်လဲၤတၢ်န့ၣ်လီၤနီၤ. တနီၤနီၤဒ်ဟဲဂံၢ်ဟ့ၣ်ဂံၢ်ဟ့ၣ်ဘါအီၤဒီတကးဒံးဘၣ်, တနီၤနီၤဟဲတဲမုာ်ထီၣ်အသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢသဝီပူၤဖုမီၤကျိန့ၣ် ကဲဝဲဒၣ်ပှၤတဂၤလၢသူၣ်ဂ့ၤသးဝါဂ့ၤမးနီၤ. လၢတၢ်န့ၣ်အဃိ ပှၤသဝီဖိသ့ၣ်တဖၣ်အံၤ အဲၣ်အီၤကွံအီၤဒီး ဖဲအဝဲသ့ၣ်နၢ်ဟူဝဲဒၣ်လၢဖုမီၤကျိတအိၣ်လၢၤဘၣ်အခါန့ၣ် အဝဲသ့ၣ်ပာ်ဖှိၣ်ထီၣ်သးဒီး နၤဟဲမၤစၢၤ ယၤဟဲမၤစၢၤဒီး ဟဲဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးဖဲအဝဲသ့ၣ်န့ၣ် မၤဘူၣ်မၤဘါထီၣ်ဒီး မၤဝဲဒၣ်အဝဲသ့ၣ်အပၢ်တၢ်စးဝံၤအလီၢ်ခံ အဝဲသ့ၣ်ဒီပုၢ်ဝဲၢ်သၢဂၤအံၤန့ၣ် တဂၤဒီးတဂၤန့ၣ် မၤစၢၤလိာ်သးဒီး မၤကဆှဲကဆှီထီၣ်ဝဲဒၣ်ဟံၣ်ဖးဒိၣ်တဖျၢၣ်အံၤန့ၣ်လီၤနီၤ. ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ်က့ၤဝံၤအလီၢ်ခံ အဝဲသ့ၣ်ဒီပုၢ်ဝဲၢ်သၢဂၤအံၤန့ၣ် ထီၣ်ဖှိၣ်လိာ်သးခိၣ်ဒီးတဲအိၣ်သကိးတၢ် လၢခါဆူညါကဘၣ်စဲးအိၣ်မူဒ်လဲၣ် ဒီးကဘၣ်မၤဒ်လဲၣ်န့ၣ်လီၤ. ဒီးမ့မ့ၢ်လၢပှၤဝဲၢ်ကိဒု စးထီၣ်ဖဲအဝဲဖျီသးဝံၤ တကနၣ်ဃုာ်ဝဲဒၣ်ပၢ်အါဘၣ် ဒီးလဲၤအိၣ်ဝဲဒၣ်ဒီးအမါ ဒီးလဲၤမၤတၢ်လၢတၢ်လီၢ်လၢအယံၤန့ၣ်လီၤနီၤ. ဒီးမ့မ့ၢ်လၢပှၤန့ၢ်စၢၤစ့ၢ်ကီးဒ်န့ၣ်လီၤ. ဖဲအဝဲမါအိၣ်ဝံၤအလီၢ်ခံ အနီၢ်ကစၢ်န့ၣ်လဲၤအိၣ်ဝဲဒၣ်ဒီးအမါဒီး လဲၤမၤတၢ်လၢအမါအသဝီန့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢပှၤသဒါဒီး ခီဖျိလၢအီၤန့ၣ်အဝဲအိၣ်ဝဲဒၣ်လၢအပၢ်အကပၤဒီးကွၢ်ထွဲဝဲဒၣ်အပၢ် ဒီးဂုာ်ကျဲးစၢးမၤစၢၤဝဲဒၣ်အပၢ်သပှၢ်ပှၢ်အဃိန့ၣ်ခဲအံၤ အပၢ်န့ၣ်သံသဒၣ်ကွံာ်အီၤဒီးအနီၢ်ကစၢ်န့ၣ်နီၤ ကိးသူၣ်ကိးသးတန့ၢ်ဘၣ်အဃိန့ၣ် အမဲာ်ထံမဲာ်နိသ့ၣ်တဖၣ်န့ၣ် လီၤဒီးဟီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢ ပှၤဝဲၢ်ကိဒီးပှၤန့ၢ်စၢၤပှၤခံဂၤအံၤဒုး အဝဲသ့ၣ်န့ၣ်ဟီၣ်ဝဲဒၣ်ဖဲ အဝဲသ့ၣ်လဲၤခူၣ်လီၤဝဲဒၣ်အပၢ်န့ၣ်လီၤ. ဘၣ်ဆၣ်ဒီးပျဲတုၤပှၤမၤဘူၣ်ထီၣ်ဝဲဒၣ်အပၢ်တၢ်စးဝံၤအလီၢ်ခံ လီၤဂာ်ဝဲဒၣ်လၢတၢ်တကဲထီၣ်သးဒီးအဝဲသ့ၣ်နီတမံၤဘၣ်န့ၣ်လီၤနီၤ. ဒီးဖဲအံၤအဝဲသ့ၣ်န့ၣ် အိၣ်ဖှိၣ်ရိဖှိၣ်ဒီးကတဲဝဲဒၣ်ဘၣ်ဃးဝဲဒၣ်လၢ အဝဲသ့ၣ်အပၢ်ဟံၣ်အဃီ အတၢ်ထူးတၢ်တီၤ ဒီးတၢ်လၢအဂုၤအဂၤသ့ၣ်တဖၣ်န့ၣ်လၢအပၢ်န့ၣ်ပာ်တ့ၢ်ဝဲသ့ၣ်န့ၣ် အဝဲသ့ၣ်သၢဂၤကနီၤလိာ်သးဒ်လဲၣ်န့ၣ်လီၤနီၤ. ဒီးပျဲတုၤအဝဲသ့ၣ်ဒီပုၢ်ဝဲၢ်သၢဂၤအံၤန့ၣ် အိၣ်ဖှိၣ်ရိဖှိၣ်ဒီးတဲအိၣ်သကိးတၢ်ဝံၤအလီၢ်ခံ ပှၤဝဲၢ်ကိဒီးပှၤန့ၢ်စၢၤန့ၣ် အဝဲသ့ၣ်န့ၣ်ဘၣ်က့ၤမၤတၢ်အဃိန့ၣ် က့ၤဝဲဒၣ်လၢအဝဲသ့ၣ်အကစၢ်သဝီန့ၣ်လီၤနီၤ. မ့မ့ၢ်လၢပှၤသဒါတဂၤအံၤဒုး အဝဲအိၣ်တီၢ်အံၤဝဲဒၣ်လၢဟံၣ်တဖျၢၣ်အံၤအပူၤဒီးနီၢ်ကစၢ်န့ၣ် သူၣ်တမုာ်သးတမုာ်ဘၣ်. ဘၣ်မနုၤဃိလဲၣ်န့ၣ် ခီဖျိလၢအီၤဒီးအပၢ်န့ၣ် အဝဲသ့ၣ်န့ၣ်မုာ်လိာ်သးဒိၣ်မးန့ၣ်လီၤနီၤ. ဒီးကိးနံၤဒဲးဖဲအဝဲမ့ၢ်ဂဲၤဆၢထၢၣ်အခါန့ၣ် ကလဲၤဆ့ၣ်နီၤအီၣ်ဝဲဒၣ်မ့ၤဒီးအပၢ်ဒ်သိးသိး, မ့ၢ်လဲၤတၢ်တပှ့ၤတပှ့ၤကလဲၤဝဲဒၣ်ဒီးအပၢ်ဒ်သိးသိးန့ၣ်လီၤ. ဘၣ်ဆၣ်ဒီးခဲအံၤခီဖျိလၢအပၢ်န့ၣ်တအိၣ်လၢၤဘၣ်အဃိန့ၣ် ဖဲအဝဲသ့ၣ်နီၣ်ဘၣ်ဝဲဒၣ်အပၢ်ဒိၣ်မးအဃိန့ၣ် အီၣ်မ့ၤအီထံတဝံၣ်ဘၣ်နီၤ. ဒီးမ့မ့ၢ်လၢအမါသးဘိဒုး တနံၤဒီးတနံၤန့ၣ် ထံၣ်ဝဲဒၣ်လၢ အဝၤသးဘိပှၤသဒါတဂၤအံၤကွၢ်လီၤဝဲဒၣ်အပၢ်အဂီၤဒီးဟီၣ်ဝဲဒၣ်ကိးနံၤဒဲးန့ၣ်လီၤနီၤ. တအီၣ်လုၢ်ထံအီလုၢ်နိဘၣ်, တအီၣ်မ့ၤအီထံဘၣ်, အိၣ်မူဝဲဒၣ်ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိန့ၣ်လီၤ. အဃိန့ၣ်ဖဲအံၤပှၤသဒါတဂၤအံၤအမါန့ၣ် ဆိကမိၣ်ဝဲဒၣ်လၢတၢ်မၤတခိၣ်အံၤတပ့ၢ်ဘၣ်, ယဝၤသးဘိတဂၤအံၤဒ်ယမ့ၢ်ပျဲအီၤကဲကွ့ၢ်ကွ့ၢ်ဒ်တပ့ၢ်ဘၣ်နီၤ. ဘၣ်တနံၤ ဆၢကတီၢ်ဖဲပှၤသဒါန့ၣ် ဆ့ၣ်နီၤဝဲဒၣ်လၢဟံၣ်ပူၤဒီးကွၢ်လီၤဝဲဒၣ်ဒီးအပၢ်တၢ်ဂီၤတဘ့ၣ်ဒီးအမဲာ်ထံမဲာ်နိလီၤအခါန့ၣ် အမါသးဘိဒီးဟဲဝဲဒၣ်လၢအအိၣ်ဒီး ဟဲဖီၣ်အုၣ်အီၤဒီးဟ့ၣ်ဂံၢ်ဟ့ၣ်ဘါဒီးတဲမုာ်ထီၣ်အသးန့ၣ်လီၤ. ပှၤသဒါဧၢ, ယတအဲၣ်ဒိးထံၣ်ဝဲဒၣ်လၢနဟီၣ်န့ၢ်အယဲအံၤဘၣ်, ဒီးနတနီၣ်ဘၣ်လၢၤ. တချုးလၢပပၢ်သံဒံးဘၣ်အခါန့ၣ်တဲနၤဒ်လဲၣ်, ယမ့ၢ်တအိၣ်လၢၤဘၣ်အလီၢ်ခံန့ၣ် နတဘၣ်ဟီၣ်ဘၣ်ယၢၤဒီး နမဲာ်ထံမဲာ်နိသ့ၣ်တဖၣ်န့ၣ် တဘၣ်မၤလီၤတဂ့ၤ, နတနီၣ်ဘၣ်လၢၤအီၤ. ဒီးဖဲအံၤ ပှၤသဒါန့ၣ်ကွၢ်ထီၣ်ဝဲဒၣ်အမါမဲာ်ဒီးတဲအီၤ, မ့ၢ်နတဲယၤန့ၣ်ဘၣ်, သနာ်က့ခဲကဲယတူၢ်ဘၣ်လၢယတၢ်အိၣ်မူန့ၣ် လီၤသံသညိ, ဒီးယဂဲၤဆၢထၢၣ်လၢဂီၤဂီၤဒီး ယတထံၣ်ဘၣ်ဝဲဒၣ်ယပၢ်ဘၣ်, ဒီးယတအီၣ်မ့ၤဘၣ်ဒီးအီၤဘၣ်အဃိန့ၣ်, လီၤဂာ်လၢယတူၢ်တန့ၢ်ဘၣ်နီၤ တဲဝဲဒၣ်. ဒီးဖဲအံၤအမါန့ၣ်တဲကဒီးအီၤန့ၣ်လီၤ. ဒီးနမၤယဲန့ၣ်ဒ်သ့ဝဲလဲၣ်, နကဘၣ်ပာ်ဆူၣ်နသးသၢ နသ့ၣ်ညါခီဖျိလၢနမၤယဲအံၤဒီးနဟီၣ်ယဲအံၤအဃိန့ၣ်, ပပၢ်မ့ၢ်သ့ၣ်ညါဝဲဒၣ်ဒီးအသူၣ်တမုာ်သးတမုာ်ဘၣ်နီၤ တဲဝဲဒၣ်. ဒီးဖဲအံၤခီဖျိလၢပှၤသဒါန့ၣ် အဝဲတအဲၣ်ဒိးဝဲဒၣ်လၢအမါသးဘိတဂၤအံၤသူၣ်ကိၢ်သးဂီၤဒၣ်လၢအဂီၢ်ဘၣ်အဃိန့ၣ်, ပျဲတုၤအမါသးဘိတဂၤအံၤတဲအီၤယဲအံၤဒီး, အနီၢ်ကစၢ်န့ၣ် ကွၢ်ထီၣ်ကဒီးဝဲဒၣ်အမါမဲာ်ဒီးနံၤထီၣ်ဝဲဒၣ်ကမှံဒံဖိန့ၣ်လီၤနီၤ. ဒီးဖဲအံၤလီၤဂာ်ဝဲဒၣ်လၢအဝဲသ့ၣ်န့ၣ် တဂၤဒီးတဂၤစးထီၣ်နၢ်ပၢၢ်လိာ်သးလံနီၤ. တကၠိၢ်ဖိ, ပှၤသဒါတဂၤယမါန့ၣ်တဲအီၤ, မၤကဲကဲအံၤ, နတအီၣ်မ့ၤအီထံဘၣ်တဘျုးသီလံ, ယကလဲၤဝဲနုာ်လီၤဝဲဒၣ်လၢဖၣ်ကပူၤဒီး လဲၤမၤန့ၢ်နၤတၢ်အီၣ်တၢ်အီန့ၣ်လီၤနီၤ. အဃိန့ၣ်အမါသးဘိန့ၣ် က့ၤဝဲလီၤဝဲဒၣ်လၢဖၣ်ကပူၤဒီးက့ၤမၤန့ၢ်ဝဲဒၣ်တၢ်အီၣ်တၢ်အီလၢအဝၤပှၤသဒါတဂၤအံၤအဂီၢ်န့ၣ်လီၤနီၤ. သနာ်က့ဖဲအဝဲက့ၤဝဲနုာ်လီၤဝဲဒၣ်လၢဖၣ်ကပူၤဒီးထံၣ်ဝဲဒၣ်လၢတၢ်အီၣ်တၢ်အီသ့ၣ်တဖၣ်န့ၣ်န့ၣ် တအိၣ်လၢၤဘၣ်အဃိန့ၣ် ဆိကမိၣ်ဝဲဒၣ်လၢကလဲၤပှ့ၤဝဲဒၣ်လၢတၢ်ချၢန့ၣ်လီၤနီၤ. ဘၣ်ဆၣ်ဒီးဖဲပှၤသဒါတဂၤအံၤအမါန့ၣ်အိးထီၣ်ကြဲးဒီးဟးထီၣ်တၢ်ချၢအခါန့ၣ် အနီၢ်ကစၢ်န့ၣ်ဖုးဘၣ်မၤအသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ထံၣ်ဝဲဒၣ်လၢအဝဲၢ်ကၠီဝဲၢ်ကိဒီးအဝဲၢ်ကၠီအနံၤစၢၤန့ၣ် ဟဲဝဲဒၣ်လၢအဝဲသ့ၣ်အအိၣ်န့ၣ်လီၤနီၤ. ဒီးတကးဒံးဘၣ် အဝဲသ့ၣ်ခံဂၤန့ၣ်အမါစ့ၢ်ကီးဟဲပိာ်ဝဲဒၣ်အခံန့ၣ်လီၤ. ဒီးဖဲအံၤပှၤသဒါအမါန့ၣ် စံးဝဲဒၣ်အဝဲၢ်ကၠီခံဂၤအံၤန့ၣ်လီၤ. ဒီးကၠီဝဲၢ်ကိကၠီနံၤစၢၤ, နသုခံဂၤ နသုဟဲလၢပအိၣ်မ့ၢ်တၢ်ရ့လၢအဒိၣ်အိၣ်မံၤမံၤဝဲနီၤ. ဖဲန့ၣ်အခါ အကၠီဝဲၢ်ကိဒီးတဲဝဲဒၣ် အီ မ့ၢ် ပဟဲလၢနအိၣ်န့ၣ် တၢ်ဂ့ၢ်လၢရ့ဒိၣ်အိၣ်န့ၣ်လီၤ. ခဲကဲပှၤသဒါအိၣ်ဖဲလဲၣ်နီၤ တဲဝဲဒၣ်. မၢဟဲလၢယအိၣ်ထံၣ်. ဒီးဖဲန့ၣ်အခါဘၣ်ဝဲဒၣ်လၢပှၤသဒါန့ၣ်နၢ်ဟူဝဲဒၣ်လၢအဝဲၢ်ကၠီခံဂၤတဲအိၣ်သကိးတၢ်ဒီးအမါထံဃီန့ၣ် ဟဲဝဲဒၣ်ဝဲဒၣ်လၢဟံၣ်မဲာ်ညါဒီးတဲဝဲဒၣ်န့ၣ်လီၤ. အီ ယၤန့ၣ် ယၤန့ၣ်ယအိၣ်လၢအံၤ, ဒီးတနံၤညါအံၤန့ၣ် သုခံဂၤဟဲဒီးတၢ်ဂ့ၢ်ရ့ဒိၣ်အိၣ်ဝဲ. ဒီးဖဲအံၤအကၠီဝဲၢ်ကိန့ၣ်တဲဝဲဒၣ်ပှၤသဒါန့ၣ်လီၤ. အီ မ့ၢ်ပှၤသဒါ, ပခံဂၤဟဲလၢနအိၣ်န့ၣ် တၢ်ဂ့ၢ်ရ့ဒိၣ်အိၣ်ဝဲဒၣ်ဖးဒိၣ်ညါန့ၣ်လီၤ. ဒီးဖဲန့ၣ်ပှၤသဒါန့ၣ်တဲဝဲဒၣ်, မ့ၢ်ယၤန့ၣ်န့ၣ်ဂ့ၤလံဂ့ၤလံ, ဟဲဟဲဆ့ၣ်နီၤလၢဟံၣ်မဲာ်ညါ, ပဟဲဆ့ၣ်နီၤတဲအိၣ်သကိးတၢ်ဖဲအံၤဝံၤလီၤ. ဒီးဖဲအဝဲသ့ၣ်ဃုဂၤဆ့ၣ်နီၤတဲအိၣ်သကိးတၢ်အခါန့ၣ်, ဒီးဖဲန့ၣ်အိၣ်အဝဲၢ်ကၠီဝဲၢ်ကိတဂၤန့ၣ် တဲထီၣ်ဝဲဒၣ်တၢ်လိၣ်ဘၣ်တထံဃီန့ၣ်လီၤနီၤ. ပှၤသဒါဧၢ, အခဲအံၤပပၢ်သးဘိဒုးတအိၣ်လၢၤဘၣ် ဒီးသံသဒၣ်ကွံာ်ဘၣ်လံန့ၣ်လီၤ. ဒီးပာ်လီၤတဲာ်န့ၢ်ဝဲဟံၣ်ဖးဒိၣ်တဖျၢၣ်အံၤ, ဒီးတကးဒံးဘၣ် တၢ်လၢအဂုၤအဂၤသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. အဃိန့ၣ် ယအဲၣ်ဒိးဝဲဒၣ်လၢပသၢဂၤအံၤနီၤလိာ်သးန့ၣ်လီၤနီၤ. ပျဲတုၤပှၤသဒါတဂၤအံၤနၢ်ဟူဝဲဒၣ်လၢ အကၠီဝဲၢ်ကိဒီးတဲဝဲဒၣ်တထံဃီန့ၣ်နီၤ မၤသးယါလီၤ. အဝဲတဲဝဲဒၣ်အဝဲၢ်ကၠီခံဂၤန့ၣ်လီၤ. ဒီးကၠီ, နသုခံဂၤအံၤဒီးဘၣ်မနုၤနသုကရီကဒးတဘၢၣ်ဘၢၣ်ညါလဲၣ်. ပပၢ်သံဖဲမဟါတဟါလီၤဒီး နတၢ်အံၤဒုး ပမၤယဲအံၤပ့ၢ်ပၠးလဲၣ်နီၤ. ဒီးလၢညါခါပပၢ်တဲဝဲနတနီၣ်ဘၣ်လၢၤဧါ. ဟံၣ်မ့ၢ်ဂ့ၤ တၢ်ဖိတၢ်လံၤမ့ၢ်ဂ့ၤ တလိၣ်နီၤလီၤတဂ့ၤ ဟဲက့ၤအိၣ်ဒ်သိးန့ၣ်ဝံၤလီၤ. ဒီးဖဲအံၤ အဝဲၢ်ကၠီလၢနံၤစၢၤဒီးန့ၣ်တဲဝဲဒၣ်, ဒီးပှၤသဒါဧၢ, ပအိၣ်ယဲဒုးပ့ၢ်ဝဲလဲၣ်, ပအိၣ်ဒီးပဖိပမါ, ပဘၣ်လုၢ်အီၣ်ပဖိပမါဒီးပဘၣ်ဖံးမၤတၢ်န့ၣ်လီၤ. အဃိန့ၣ် ပမၤလၢရှဲရှဲလ့လ့န့ၣ်ဝံၤလီၤ. ပပၢ်ဟံၣ်တဖျၢၣ်ပကမၤဒ်လဲၣ်, ဒီးအတၢ်ထူးတၢ်တီၤလၢအဂုၤအဂၤသ့ၣ်တဖၣ်န့ၣ် ပကမၤဒ်လဲၣ်. ယဆိကမိၣ်ဒီးပနီၤလိာ်သးန့ၣ်အဂ့ၤကတၢၢ်လီၤနီၤ တဲဝဲဒၣ်. သနာ်က့ဖဲအံၤမ့မ့ၢ်လၢအနီၢ်ကီၢ်တခီန့ၣ်, ဖဲအဝဲၢ်ကၠီအဝဲၢ်ကိဒီးအနံၤစၢၤခံဂၤဖျီသးအခါန့ၣ်, အဝဲသ့ၣ်န့ၣ်လိၣ်ဘၣ်ဝဲဒၣ်ကျိၣ်စ့ဒီးတၢ်တအိၣ်နီတမံၤဘၣ်န့ၣ်လီၤနီၤ. ဒီးအပၢ်န့ၣ် လဲၤဆါလီၤဝဲဒၣ်စ့သ့ၣ်တဖၣ်န့ၣ်ဒီး နီၤလီၤဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီး အဖိခွါဝဲၢ်ကိဒီးနံၤစၢၤန့ၣ်လီၤ. ဘၣ်မနုၤဃိလဲၣ်န့ၣ်, ခီဖျိလၢအဖိခွါဝဲၢ်ကိဒီးနံၤစၢၤခံဂၤအံၤကျိၣ်စ့တအိၣ်ဘၣ်, လၢအဝဲသ့ၣ်ဟံးဝဲဒၣ်မါဒီးဘၣ်လုၢ်အီၣ်ဝဲဒၣ်မါ ဒီးဘၣ်တ့ထီၣ်ဟံၣ်တ့ထီၣ်ဃီဒီးတၢ်တအိၣ်နီတမံၤဘၣ်အဃိန့ၣ်, အပၢ်န့ၣ်ဂုာ်ကျဲးစၢးမၤစၢၤဝဲသ့ၣ်ခံဂၤအံၤတပှၢ်ပှၢ်န့ၣ်လီၤနီၤ. ဘၣ်ဆၣ်ဒီးပျဲတုၤအဝဲသ့ၣ် န့ၢ်ထီၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဝံၤအလီၢ်ခံ, လဲၤအိၣ်ဝဲဒၣ်ဒီးအဝဲသ့ၣ်အမါဒီးတဟဲက့ၤကးဘူးဝဲဒၣ်အပၢ်တဂၤနီတဘျီဘၣ်န့ၣ်လီၤ. ဒီးခဲအံၤန့ၣ်အပၢ်န့ၣ်နီၤ, ပာ်အိၣ်တ့ၢ်န့ၢ်ဝဲဒၣ်အဝဲသ့ၣ်ဟံၣ်ဖးဒိၣ်တဖျၢၣ်ဒီး သ့ၣ်တၢ်ဖိတဖျၢၣ်, ဒီးတၢ်ထူးတၢ်တီၤလၢအဂုၤအဂၤသ့ၣ်တဖၣ်န့ၣ်တစဲးတမှဲၤန့ၣ်လီၤ. ဒီးအဝဲသ့ၣ်ဒီပုၢ်ဝဲၢ် ဝဲၢ်ကိဒီးနံၤစၢၤခံဂၤန့ၣ် အဲၣ်ဒိးန့ၢ်ဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤနီၤ. မ့မ့ၢ်လၢပှၤသဒါဒီးတနၢ်ပၢၢ်ဘၣ်. ဒီးယဝဲၢ်ကၠီခံဂၤအံၤလၢအပူၤကွံာ်ဒီး ယပၢ်န့ၣ်ဆါလီၤဝဲဒၣ်စ့တဘျုးလီၢ်ဒီးမၤစၢၤအဝဲသ့ၣ်လံ. ဒီးအဝဲသ့ၣ်န့ၣ် အဲၣ်ဒိးနီၤလီၤဝဲဒၣ်ဒ်ဟံၣ်တဖျၢၣ်အံၤဒီးတၢ်ထူးတၢ်တီၤလၢအဂုၤအဂၤသ့ၣ်တဖၣ်န့ၣ်ဒံး, မ့ၢ်ဘၣ်စ့ၢ်ကီးတၢ်မနုၤလဲၣ်နီၤ ဖဲအဝဲတနၢ်ပၢၢ်အံၤဘၣ်. ဒီးလီၤဂာ်ဝဲဒၣ်လၢအဝဲၢ်ကၠီခံဂၤအံၤ တၢ်လီၢ်ဘၣ်ကထီၣ်ဝဲန့ၣ်လီၤနီၤ. ပှၤသဒါန့ၣ်ကတဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, အဝဲသ့ၣ်န့ၣ်မၢဝဲဒၣ်ပှၤသဒါန့ၣ် နီၤလီၤဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်ဒီးဖဲအံၤပှၤသဒါအမါန့ၣ် တဲဝဲဒၣ်အဝဲၢ်ကၠီခံဂၤအံၤန့ၣ်လီၤ. ကၠီဝဲၢ်ကိကၠီနံၤစၢၤဧၢ, လၢပၢ်ပၢ်အိၣ်ဒံးအခါန့ၣ်, အဝဲတဲဝဲဒၣ်လၢအမ့ၢ်သံဝံၤအလီၢ်ခံ, အဲၣ်ဒိးဝဲဒၣ်လၢနသုခံဂၤဟဲက့ၤအိၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်အံၤအပူၤဒ်သိးသိးန့ၣ်လီၤနီၤ. ဒီးဖဲအံၤအကၠီဝဲၢ်ကိန့ၣ်တဲဝဲဒၣ်, ဒီးခဲကဲယဲယဟံၣ်အိၣ်လံအဃိန့ၣ်, ယတအဲၣ်ဒိးဟဲက့ၤအိၣ်ဖဲအံၤဘၣ်. မၤကဲကဲအံၤဝံၤလီၤ. ဟံၣ်ဖးဒိၣ်တဖျၢၣ်အံၤန့ၣ် ပတလီၤကီဘၣ်. ပဟ့ၣ်က့ၤနသုခံဂၤအံၤန့ၣ်ဝံၤလီၤနီၤ. ဒီးမ့မ့ၢ်လၢအကၠီနံၤစၢၤတဂၤအံၤစ့ၢ်ကီးတဲဝဲဒၣ်န့ၣ်လီၤ. မ့မ့ၢ်ယဆိကမိၣ်ဒုး, ဟံၣ်ဖးဒိၣ်တဖျၢၣ်အံၤဒုး ယတလီၤကီဘၣ်. ဘၣ်မနုၤဃိလဲၣ် ယၤစ့ၢ်ကီးယဟံၣ်အိၣ်လံအဃိန့ၣ်, ဟံၣ်ဖးဒိၣ်တဖျၢၣ်နသုဟံးန့ၢ်ဝံၤလီၤ. သနာ်က့မ့မ့ၢ်လၢတၢ်ထူးတၢ်တီၤလၢအဂုၤအဂၤသ့ၣ်တဖၣ်န့ၣ်ဒုး နကဘၣ်နီၤလီၤနီၤ တဲဝဲဒၣ်. ဒီးဖဲန့ၣ်အခါ ပှၤသဒါန့ၣ်မၤဘၣ်နီၤ, အဝဲတဲဝဲဒၣ်အဝဲၢ်ကၠီခံဂၤအံၤန့ၣ်လီၤ. ဂ့ၤလံဝဲၢ်ကၠီသ့ၣ်ဧၢ, နသုမ့ၢ်အဲၣ်ဒိးနီၤလီၤဒီး ယကမၤဒၣ်ဝဲ, ဒီးဟံၣ်ဖးဒိၣ်တဖျၢၣ်အံၤ နသုမ့ၢ်အဲၣ်ဒိးဟ့ၣ်ယၤဒီး ယကဟံးဒၣ်ဝဲ. အနီၢ်ကီၢ်န့ၣ်ဟံၣ်ဖးဒိၣ်တဖျၢၣ်အံၤန့ၣ် ကဲဝဲဒၣ်ပှၤသဒါအကျိၣ်အစ့လၢအစူၤဘၣ်ဝဲသ့ၣ်တဖၣ်န့ၣ်ဒီး အဝဲတ့ထီၣ်ဝဲဒၣ်ဒီးအပၢ်န့ၣ်လီၤနီၤ. ဒီးဖဲအံၤပှၤသဒါန့ၣ်တဲကဒီးဝဲဒၣ်န့ၣ်လီၤ. ကၠီသ့ၣ်ဧၢ, နသုခံဂၤအံၤသ့ၣ်ညါလီၤမ့ၢ်ဧါ, လၢပပၢ်သးသမူအိၣ်ဒံးအခါန့ၣ် အဝဲဆါလီၤဝဲဒၣ် စံာ်သ့ၣ်တဖၣ်န့ၣ်လၢနသုအဂီၢ်, ဒီးစံာ်လၢအဂၤတဘ့ၣ်န့ၣ်န့ၣ် အဝဲဟ့ၣ်လီၤယၤန့ၣ်လီၤ. ဒီးမ့တမ့ၢ်လၢဟံၣ်ဖးဒိၣ်တဖျၢၣ်အံၤဘၣ်ဒီး တၢ်လၢအဂုၤအဂၤသ့ၣ်တဖၣ်န့ၣ်တအိၣ်လၢၤဘၣ်. ဒီးခဲအံၤပပၢ်န့ၣ်ပာ်တ့ၢ်န့ၢ်ပှၤ သ့ၣ်တၢ်အိၣ်ဝဲဒၣ်တဖျၢၣ် ဒီးပဝဲဒၣ်ကိးဂၤဒဲးန့ၣ်ပသ့ၣ်ညါန့ၣ်လီၤ. ဒီးသ့ၣ်တၢ်တဖျၢၣ်န့ၣ် အကိာ်ပူၤဒုးတၢ်မနုၤအိၣ်လဲၣ်ဒုးပတသ့ၣ်ညါဘၣ်. အဃိန့ၣ်ပမ့ၢ်ဘၣ်နီၤလီၤသးဒီး ပကဘၣ်နီၤလီၤဝဲဒၣ် တၢ်တမံၤလၢအိၣ်ဝဲဒၣ်လၢသ့ၣ်တၢ်တဖျၢၣ်န့ၣ်အပူၤန့ၣ်လီၤနီၤ တဲဝဲဒၣ်. ဒီးဖဲအံၤပျဲတုၤအဝဲသ့ၣ်ဒီပုၢ်ဝဲၢ်သၢဂၤအံၤ တဲအိၣ်သကိးဒၣ်ဝံၤအလီၢ်ခံ တဂၤဒီးတဂၤနၢ်ပၢၢ်လိာ်သးဝံၤဘျီန့ၣ် အဝဲၢ်ကၠီအဝဲၢ်ကိဒီး အဝဲၢ်ကၠီအနံၤစၢၤန့ၣ် ဟံးထီၣ်ဝဲဒၣ်သိးတိၢ်ခံဘိလၢ အဝဲသ့ၣ်အပၢ်ဟ့ၣ်လီၤဝဲသ့ၣ်ဒီး လဲၤဝဲဒၣ်လၢအခါတဖျၢၣ်လၢပှၤပာ်ဝဲဒၣ်သ့ၣ်တၢ်ဒီးအဝဲသ့ၣ်န့ၣ် လဲၤအိးထီၣ်ဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တချုးလၢအပၢ်တဂၤအံၤသံဒံးဘၣ်အခါန့ၣ် တဲဝဲဒၣ်လၢ သ့ၣ်တၢ်တဖျၢၣ်အံၤန့ၣ် ကဲဝဲဒၣ်တၢ်န့ၢ်သါလၢ အအိၣ်ဟဲလီၤဝဲဒၣ်လၢအမိၢ်ပၢ်ဖံဖု လၢပျၢၤလၢကစၢၢ်သ့ၣ်တဖၣ်န့ၣ်အစိၤန့ၣ်လီၤနီၤ. ဒီးပျဲတုၤအဝဲသ့ၣ်သၢဂၤန့ၣ် လဲၤအိးထီၣ်ဝဲဒၣ်ကြဲးဒီးလဲၤကွၢ်လီၤဝဲဒၣ်သ့ၣ်တၢ်အခါန့ၣ် တဂၤဒီးတဂၤဒုးမုၢ်လၢ်တၢ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ဒီးဆိကမိၣ်ဝဲဒၣ်လၢ သ့ၣ်တၢ်တဖျၢၣ်အံၤအပူၤဒုးကဘၣ်အိၣ်ဝဲဒၣ်ဒီးထူလၢအလုၢ်ဒိၣ်ပှ့ၤဒိၣ် စ့သ့ၣ်တဖၣ်န့ၣ်လၢအလုၢ်ဒိၣ်ပှ့ၤဒိၣ် မ့တမ့ၢ်အတခီတၢ်ထူးတၢ်တီၤလၢအဝဲသ့ၣ်တထံၣ်ဘူးဘၣ်နီတဘျီဘၣ်န့ၣ်လီၤနီၤ. အဃိန့ၣ်ဖဲအံၤ တချုးလၢအဝဲသ့ၣ်အိးထီၣ်ဝဲဒၣ်သ့ၣ်တၢ်ဒံးဘၣ်အခါန့ၣ် တဂၤဒီးတဂၤဒုးဆိကမိၣ်ဝဲဒၣ်လၢသးပူၤ မ့ၢ်န့ၢ်ဝဲဒၣ် တၢ်ထူးတၢ်တီၤသ့ၣ်တဖၣ်အံၤဒုး လ့ၤတက့ၤတဟဲက့ၤလၢသဝီတဖျၢၣ်အံၤလၢၤဘၣ်နီၤ. ဒီးမ့မ့ၢ်လၢပှၤနံၤစၢၤစ့ၢ်ကီး အဝဲဆိကမိၣ်ဝဲဒၣ်ယၤန့ၣ်လီၤ. ယမ့ၢ်န့ၢ်ဝဲဒၣ်တၢ်ထူးတၢ်တီၤတခါအံၤဝံၤအလီၢ်ခံဒုး ယတကးဘိလၢၤဘၣ် ဒီးယတဟဲက့ၤဖဲအံၤ လ့ၤတက့ၤလၢၤဘၣ်န့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢပှၤသဒါဒုး အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. ဘၣ်မနုၤဃိယပၢ်န့ၣ် တဲဝဲဒၣ်လၢသ့ၣ်တၢ်တဖျၢၣ်အလုၢ်ဒိၣ်ပှ့ၤဒိၣ် အိၣ်ဟဲလီၤဝဲဒၣ်လၢမိၢ်ပၢ်ဖံဖုအစိၤ ဒီးဟ့ၣ်လီၤသးတဆီတဆီ ဒီးလၢအကိာ်ပူၤမ့ၢ်တၢ်မနုၤအိၣ်လဲၣ်နီၤ ဖဲအံၤ အနီၢ်ကစၢ်န့ၣ် အဲၣ်ဒိးသ့ၣ်ညါသပှၢ်ပှၢ်န့ၣ်လီၤနီၤ. ဘၣ်ဆၣ်ဒီးပျဲတုၤအဝဲၢ်ကၠီအဝဲၢ်ကိတဂၤအံၤ အိးထီၣ်ဝဲဒၣ်သ့ၣ်တၢ်တဖျၢၣ်အံၤအခါန့ၣ် ခီဖျိလၢသ့ၣ်တၢ်တဖျၢၣ်အံၤပူၤတၢ်တအိၣ်ဝဲဒၣ်နီတမံၤဘၣ်အဃိန့ၣ် အနီၢ်ကစၢ်န့ၣ် မဲာ်ကျိၣ်နါကျိၣ်ဒီးစံးဝဲဒၣ်န့ၣ်လီၤ. ဒီးတၢ်တခါအံၤကကလဲၣ်နၤ, လၢသ့ၣ်တၢ်တဖျၢၣ်အံၤပူၤတၢ်တအိၣ်နီတမံၤဧါ. ဒီးဖဲန့ၣ်အဝဲ ဟးဃုဝဲဒၣ်ဒီးထံၣ်ဝဲဒၣ်တၢ်နီတမံၤဘၣ်န့ၣ်လီၤနီၤ. ဒီးမ့မ့ၢ်လၢပှၤနံၤစၢၤဒီး အဝဲတနာ်ဝဲဒၣ်အဝဲၢ်ကၠီဝဲၢ်ကိတဂၤအံၤဘၣ်နီၤ. မ့မ့ၢ်တခီတဲဝဲဒၣ် ဖဲလဲၣ်နတၢ်အံၤမ့ၢ်ယဲဧါ ယကွၢ်စၢ်မးထံၣ်. ဒီးဖဲန့ၣ်အဝဲအိးထီၣ်ကွၢ်ဝဲဒၣ်ဒီး တထံၣ်ဝဲဒၣ်တၢ်နီတမံၤဘၣ်န့ၣ်လီၤနီၤ. ဒီးပျဲတုၤအဝဲၢ်ကၠီခံဂၤအံၤ အိးထီၣ်ဝဲဒၣ်သ့ၣ်တၢ်ဒီးတထံၣ်တၢ်နီတမံၤထံဃီန့ၣ် မၤသးယါလီၤ. အဝဲသ့ၣ်ခံဂၤကွၢ်ဒၣ်လၢပှၤသဒါအအိၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် စးထီၣ်လၢအပၢ်န့ၣ် ပာ်ဃာ်ဝဲဒၣ်သ့ၣ်တၢ်တဖျၢၣ်အံၤလၢအခါတဖျၢၣ်အံၤဝံၤအလီၢ်ခံ ဟ့ၣ်လီၤဝဲဒၣ် အဖိဝဲၢ်ကိဒီးအနံၤစၢၤသိးတိၢ်ဝံၤ ပှၤတဂၤလၢအိၣ်ဝဲဒၣ်လၢဟံၣ်တဖျၢၣ်အပူၤန့ၣ် ကဲဝဲဒၣ်ပှၤသဒါန့ၣ်လီၤနီၤ. အဃိန့ၣ်ဖဲအံၤ အဝဲသ့ၣ်ခံဂၤန့ၣ် စံးဝဲဒၣ်ပှၤသဒါန့ၣ်လီၤ. ပှၤသဒါဧၢ, နတၢ်မၤတခိၣ်အံၤယါလဲၣ်, သ့ၣ်တၢ်တဖျၢၣ်အံၤဒီး အိၣ်ဖဲဖဲအံၤဒီးလၢအကိာ်တၢ်တအိၣ်နီတမံၤဒုး တၢ်မၤတခိၣ်အံၤဒုးကဘၣ်မ့ၢ်ဝဲဒၣ်နၤန့ၣ်လီၤနီၤ တဲဝဲဒၣ်. မ့မ့ၢ်လၢပှၤသဒါဒုးသ့ၣ်ညါဝဲဒၣ်န့ၣ်လီၤ. အဝဲၢ်ကၠီခံဂၤအံၤအိးထီၣ်ဝဲဒၣ်သ့ၣ်တၢ်ဒီးတထံၣ်တၢ်နီတမံၤဘၣ်ဒီး ဆိကမိၣ်ကမၣ်အီၤန့ၣ်လီၤနီၤ. ဆိကမိၣ်ဝဲဒၣ်လၢ ပှၤသဒါန့ၣ် အီဟုၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤလၢာ်ကၠီလံ. အဃိန့ၣ် အဝဲစံးဝဲဒၣ်ပှၤသဒါယါအံၤထံဃီန့ၣ် ပှၤသဒါန့ၣ်တဲအီၤ, ဒီးကၠီသ့ၣ်ဧၢ, နသုခံဂၤအံၤဒီး နသုသ့ၣ်ညါလီၤတမ့ၢ်ဧါ. စးထီၣ်လၢပပၢ်န့ၣ်ခါတံၢ်အဝဲဒၣ်သ့ၣ်တၢ်တဖျၢၣ်အံၤဒီး အခါတဖျၢၣ်အံၤဝံၤအလီၢ်ခံ အဟ့ၣ်လီၤနသုခံဂၤအံၤသိးတိၢ်န့ၣ်လီၤ. ဒီးသိးတိၢ်န့ၣ်အိၣ်လၢနသုခံဂၤအံၤအိၣ်ကိးဆၢကိးကတီၢ်ဒဲးဒီး ယကဟဲဝဲနုာ်လီၤဝဲဒၣ်လၢအခါတဖျၢၣ်အံၤပူၤဒီး ယကဟဲအိးထီၣ်ဝဲဒၣ်သ့ၣ်တၢ်သ့ဒ်လဲၣ်နီၤ တဲဝဲဒၣ်. တမ့ၢ်ယၤဘၣ်နီၤ, နသုတဘၣ်ဆိကမိၣ်ကမၣ်ယၤဒ်န့ၣ်တဂ့ၤ, တမ့ၢ်ယၤဘၣ်. ပှၤသဒါန့ၣ်တဲဝဲဒၣ်အဝဲၢ်ကၠီခံဂၤအံၤန့ၣ်လီၤ. ဘၣ်ဆၣ်ဒီးဖဲအံၤလီၤဂာ်ဝဲဒၣ်လၢ အဝဲၢ်ကၠီအဝဲၢ်ကိဒီး အဝဲၢ်ကၠီနံၤစၢၤန့ၣ် တနာ်အီၤအါဘၣ်နီၤ. ဒီးဖဲအံၤပှၤသဒါန့ၣ် စဲးတဲကဒီးဝဲဒၣ်န့ၣ်လီၤ. ကၠီဝဲၢ်ကိ ကၠီနံၤစၢၤ, နသုခံဂၤအံၤသ့ၣ်ညါလီၤတမ့ၢ်ဧါ. အခါတဖျၢၣ်အံၤအသီန့ၣ် အိၣ်ဝဲဒၣ်လၢကၠီနံၤစၢၤအအိၣ်, ဒီးသ့တၢ်တဖျၢၣ်အံၤအသီန့ၣ် အိၣ်ဝဲဒၣ်လၢကၠီဝဲၢ်ကိးအအိၣ်န့ၣ်လီၤ. ဒီးစးထီၣ်ဖဲပၢ်ပၢ်ဆိက့ဒီး နသုတဟဲက့ၤလၢအအိၣ်ဘၣ်န့ၣ်, နသုဆိကမိၣ်ယဲမးဒ်, ယလဲၤလၢနသုအိၣ်တဘျီဘျီ, ဒီးသီတိၢ်န့ၢ်နသုဟဲဟ့ၣ်လီၤယၤတဘျီဘျီန့ၣ်, ပျဲတုၤပှၤသဒါန့ၣ်တဲဝဲဒၣ်ကဲထံဃီန့ၣ်မၤသးယါလီၤ. အဝဲကၠီဝဲၢ်ကိးဒီးကၠီနံၤစၢၤခံဂၤအံၤမၤတၢ်ဘၣ်နီတမံၤနီၤ. ဒီးဖဲအံၤတကၠိဖိ, အကၠီဝဲၢ်ကိးဒီးကွၢ်ကဒံကွၢ်ကဒါဒီးတဲဝဲဒၣ် အဒ့ဖိနံၤစၢၤဒီးပှၤသဒါန့ၣ်လီၤ. မၤယကဲဝံၤလီၤ. ခီဖျိလၢယၤန့ၣ် ယကဲဝဲဒၣ်ပှၤဝဲၢ်ကိးအဃိန့ၣ်, သ့တၢ်တဖျၢၣ်အံၤန့ၣ် ယကဟံးဒၣ်ဝဲ, ဒီးတၢ်လၢအဂုၤအဂၤသ့ၣ်တဖၣ်န့ၣ်န့ၣ် နသုမ့ၢ်အဲၣ်ဒိးဟံးန့ၢ်ဟံးဆူၣ်ဧါန့ၣ်နီၤ. ဘၣ်မနုၤဃိလဲၣ်န့ၣ်, လၢညါခါဆၢကတီၢ်ဖဲအပၢ်န့ၣ် ဟံးထီၣ်ဝဲဒၣ်သ့တၢ်တဖျၢၣ်အံၤဒီးဟဲပုၢ်နုာ်လီၤဝဲဒၣ်လၢအခါတဖျၢၣ်အံၤအပူၤအခါန့ၣ်, အကၠီဝဲၢ်ကိးဒီးထံၣ်ဝဲဒၣ်လၢသ့တၢ်ကပၤ, အိၣ်ဝဲဒၣ်ဒီးလၢပဒမဲာ်ဖိတဖျၢၣ်ခံဖျၢၣ်, ဒီးဆိကမိၣ်ဝဲဒၣ်လၢသးပူၤ, သ့တၢ်တဖျၢၣ်အံၤပူၤဒုးကဘၣ်အိၣ်ဝဲဒၣ်ဒီးလၢၢ်လၢလုၢ်ဒိၣ်ပှ့ၤဒိၣ် မ့တမ့ၢ်တခီထူသ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်ဒီးပျဲတုၤအဝဲအိးထီၣ်ဝဲဒၣ်ဒီးတၢ်တအိၣ်နီတမံၤဘၣ်ထံဃီန့ၣ်, အဝဲသ့ၣ်ခံဂၤအံၤန့ၣ် တဲဝဲဒၣ်န့ၣ်လီၤ. ဒီးပၢ်တဂၤအံၤမၤတၢ်တကွဲးဒ်လဲၣ်, လၢသ့တၢ်ပူၤတပာ်န့ၢ်ဝဲတၢ်နီတမံၤ, မ့ၢ်အလံၣ်အီၣ်လီဘၣ်ဘၣ်နီၤ. ဒီးဖဲန့ၣ်, ပှၤဝဲၢ်ကိးဒီးအံၤဘၣ်မနုၤဃိအဲၣ်ဒိးန့ၢ်ဝဲဒၣ်သ့တၢ်တဖျၢၣ်အံၤလဲၣ်န့ၣ်နီၤ, ခီဖျိလၢအနီၢ်ကစၢ်န့ၣ် အဲၣ်ဒိးန့ၢ်ဝဲဒၣ်လၢၢ်ပဒမဲာ်ဖိလၢအအိၣ်ဝဲဒၣ်လၢသ့တၢ်တဖျၢၣ်အံၤအကပၤန့ၣ်လီၤနီၤ. ဒီးဖဲန့ၣ်တကၠိဖိအဝဲလဲၤဟံးထီၣ်ဝဲဒၣ် ဒီဖိတဘ့ၣ်ဒီး အဝဲတီၣ်ဖျိးထီၣ်ဝဲဒၣ် လၢၢ်ပဒမဲာ်ဖိလၢ အကဲဘုးဝဲဒၣ်လၢသ့တၢ်တဖျၢၣ်အံၤအကပၤဒီးအဝဲဟံးဝဲဒၣ်လဲၤကၠီနီၤ. ဒီးပျဲတုၤပှၤဝဲၢ်ကိးန့ၣ် အဝဲတီၣ်ဖျိးကွံာ်ဝဲဒၣ် လၢၢ်ပဒမဲာ်လၢအိၣ်ဝဲဒၣ်လၢသ့တၢ်တဖျၢၣ်အံၤလိၤဝံၤအလီၢ်ခံဒီးဟံးထီၣ်ဝဲဒၣ်ဝံၤအလီၢ်ခံ, အဝဲကွၢ်ဃီၤဒၣ်လၢပှၤနံၤစၢၤအအိၣ်ဒီးတဲဝဲဒၣ်န့ၣ်လီၤ. အခဲအံၤန့ၣ် ခီဖျိလၢပှၤသဒါန့ၣ်န့ၢ်ဘၣ်ဝဲဒၣ် ဟံၣ်တဖျၢၣ်လံအဃိန့ၣ်, မ့မ့ၢ်လၢနၤန့ၣ်နဟံးဝဲဒၣ်သ့တၢ်တဖျၢၣ်အံၤန့ၣ်ဝံၤလီၤ. သနာ်က့မ့မ့ၢ်လၢယဂီၢ်န့ၣ်တလိၣ်ကိၢ်တဂ့ၤ, ယန့ၢ်ဘၣ်ဝဲဒၣ်လၢၢ်ပဒမဲာ်သ့ၣ်တဖၣ်အံၤလံအဃိန့ၣ် ယသးမံလံနီၤ. ဘၣ်ဆၣ်ဒီးလၢ သ့တၢ်တဖျၢၣ်အံၤအလိၤ လၢၢ်ပဒမဲာ်သ့ၣ်တဖၣ်န့ၣ် တအိၣ်ဝဲဒၣ်နီတဖျၢၣ်လၢၤဘၣ်, ဒီးအကိၢ်တၢ်တအိၣ်နီတမံၤဘၣ်အဃိန့ၣ်, အဝဲဟံးထီၣ်ဝဲဒၣ်လၢၢ်ပဒမဲာ်ဆံးဆံးဖိတဖျၢၣ်ဒီး ဟ့ၣ်လီၤဝဲဒၣ်ပှၤနံၤစၢၤဒီးတဲဝဲဒၣ်န့ၣ်လီၤ. မၤယကဲအံၤဝံၤလီၤ. နသ့တၢ်တဖျၢၣ်န့ၣ်န့ၣ် ယဆိကမိၣ်ဒီးအဘျုးအဖှိၣ်တအိၣ်လၢၤဘၣ်. အဃိန့ၣ် ယဟ့ၣ်လီၤနၤလၢၢ်ပဒမဲာ်တဖျၢၣ်အံၤဒီး ဘၣ်သ့ၣ်သ့ၣ်နလဲၤဆါဒီးနကန့ၢ်ဘၣ်ကျိၣ်စ့န့ၣ်လီၤနီၤ. ဒီးမ့မ့ၢ်လၢပှၤနံၤစၢၤဒီးမၤတၢ်ဘၣ်နီၤ. ဒီးသ့တၢ်တဖျၢၣ်န့ၣ်ဒီး အဝဲကွၢ်လီၤဝဲဒၣ်တၢ်တအိၣ်နီတမံၤလၢၤယဲဘၣ်. ဒီးခဲအံၤအဝဲကၠီဝဲၢ်ကိးတဂၤအံၤ ဟ့ၣ်နီၤလီၤလၢၢ်ပဒမဲာ်ဖိတဖျၢၣ်အဃိန့ၣ် အနီၢ်ကစၢ်န့ၣ်သးမံလံနီၤ. ဝံၤဘျီန့ၣ်အဝဲတဲဝဲဒၣ်အမါန့ၣ်လီၤ. မါသးဘိဧၢ, သ့ထီၣ်အံၤပတၢ်ဖိတၢ်လံၤ, ပက့ၤန့ၢ်သၣ်တၢ်အီၤဒံးနီၤ. ဒီးမ့မ့ၢ်လၢပှၤဝဲၢ်ကိးစ့ၢ်ကီး အဝဲမၢဝဲဒၣ်အမါန့ၣ် ဘိၣ်ထီၣ်ဝဲဒၣ်ဆ့ကူဆ့ကၤသ့ၣ်တဖၣ်န့ၣ်ဒီး အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် ကက့ၤဝဲဒၣ်န့ၣ်လီၤနီၤ. ဘၣ်ဆၣ်ဒီးတချုးလၢအဝဲသ့ၣ်ခံဂၤအံၤက့ၤလၢဟံၣ်က့ၤလၢဃီဒံးဘၣ်အခါန့ၣ်, ကွၢ်ဒၣ်လၢပှၤသဒါအအိၣ်ဒီးအဝဲတဲဝဲဒၣ်ပှၤသဒါန့ၣ်လီၤနီၤ. ပှၤသဒါဧၢ, စးထီၣ်တနံၤအံၤဒီးဆူညါန့ၣ် ပသၢဂၤအံၤန့ၣ် ပတမၤပာ်သဲးသးလၢၤဘၣ်. ဒီးမ့ၢ်လိၣ်ဘၣ်တၢ်တမံၤတမံၤဒီး တလိၣ်ဟဲဃ့တၢ်မၤစၢၤလၢယအိၣ်တဂ့ၤ. မ့မ့ၢ်ယၤဒီးယမၤစၢၤနၤတသ့ဘၣ်. ဘၣ်မနုၤဃိလဲၣ်န့ၣ်, ယမါဒီးအိၣ်လံ ယဟံၣ်ဖိဃီဖိဒီးအိၣ်လံ ဒီးယကဘၣ်ကွၢ်ထွဲဝဲဒၣ်ယဟံၣ်ဖိဃီဖိန့ၣ်လီၤနီၤ. ဒီးဖဲန့ၣ်အခါပှၤန့ၢ်စၢၤန့ၣ် အဝဲတဲဝဲဒၣ်ပှၤသဒါစ့ၢ်ကီးန့ၣ်လီၤ. မ့မ့ၢ်ပှၤသဒါဧၢ, စးထီၣ်တနံၤအံၤဒီးဆူညါ ပတဘၣ်မၤပာ်သဲးသးလၢၤတဂ့ၤ. ယၤစ့ၢ်ကီးယမၤစၢၤနၤတသ့ဘၣ်. ဘၣ်မနုၤဃိလဲၣ်န့ၣ်, လၢယဘၣ်ကွၢ်ထွဲဝဲဒၣ်ယဖိယမါ, ဒီးနကဟဲဃ့ဝဲဒၣ်တၢ်မၤစၢၤတမံၤတမံၤ ယမၤစၢၤနၤတသ့ဘၣ်နီၤ တဲဝဲဒၣ်. ဒီးဘၣ်မနုၤဃိအဝဲသ့ၣ်ခံဂၤဘၣ်တဲဝဲဒၣ်ယဲအံၤလဲၣ်န့ၣ်, ခီဖျိလၢအခဲအံၤအပၢ်ဒီးတအိၣ်လၢၤယဲဘၣ်. ဒီးအဒ့ဖိသဒါတဂၤအံၤန့ၣ် ဖျီလီၤသးဒီးပိာ်မုၣ်တဂၤလၢအိၣ်ဒၣ်လၢသဝီတဖျၢၣ်အံၤပူၤဒီးကဲဝဲဒၣ်ပှၤဒီးလၢအဖီၣ်ယၤန့ၣ်လီၤနီၤ. အဃိန့ၣ် အဝဲသ့ၣ်ဆိကမိၣ်ဝဲဒၣ်လၢခါဆူညါ အဒ့ဖိသဒါတဂၤအံၤဒီးအမါဒီးအတၢ်အိၣ်မူန့ၣ် ကဘၣ်ကီဘၣ်ခဲ, ဒီးကဘၣ်ဟးလူၤဃ့အီၣ်တၢ်လၢကျဲကပၤဒီးမုၢ်တနံၤ, ကလဲၤဃ့အီၣ်တၢ်လၢအဝဲသ့ၣ်အိၣ်အဃိန့ၣ် အဝဲသ့ၣ်တဲဝဲဒၣ်ယဲအံၤန့ၣ်လီၤနီၤ. ဒီးမ့မ့ၢ်လၢပှၤသဒါတဂၤအံၤအဂီၢ်ဒီး အဝဲသ့ၣ်ညါဝဲဒၣ်န့ၣ်လီၤ. အဝဲကၠီခံဂၤအံၤတဲအီၤယဲအံၤန့ၣ် လီၤဂာ်ဝဲဒၣ်ဒ်သိးအဝဲသ့ၣ်ခံဂၤအံၤန့ၣ် တအဲၣ်ဒိးမၤပာ်သဲးသးဒီးပှၤသဒါဘၣ်, ဒီးတအဲၣ်ဒိးကဲဝဲဒၣ်ပှၤသဒါအဒီပုၢ်ဝဲၢ်ဘၣ်န့ၣ်လီၤနီၤ. ဒီးဖဲအံၤပှၤသဒါန့ၣ်တုၤဒၣ်လဲာ်သ့ၣ်ညါဝဲဒၣ်ဒီးတူၢ်ဘၣ်ဝဲဒၣ်ယဲအံၤသနာ်က့တတဲအီၤနီတမံၤဘၣ်. မ့မ့ၢ်တခီကွၢ်ထွဲဝဲဒၣ်အဝဲကၠီခံဂၤအံၤအခံန့ၣ်လီၤနီၤ. ဒီးပျဲတုၤအဝဲကၠီခံဂၤအံၤအခံတဒၢဝံၤအလီၢ်ခံ အမါသးဘိန့ၣ် ဟဲဝဲဒၣ်လၢပှၤသဒါအအိၣ်ဒီးတဲဝဲဒၣ်န့ၣ်လီၤ. ပှၤသဒါဧၢ, တလိၣ်သူၣ်ဆံးသးဆံးတဂ့ၤ. သ့ၣ်ညါနဲဒၣ်လၢယအိၣ်လၢနကပၤဒီး ယဟ့ၣ်ဂံၢ်ဟ့ၣ်ဘါနၤထီဘိန့ၣ်လီၤနီၤ. ဒီးမ့မ့ၢ်လၢပှၤသဒါဒီး ကွၢ်ထီၣ်ဝဲဒၣ်အမါအမဲာ်ဒီးအနီၢ်ကစၢ်န့ၣ်နံၤထီၣ်ဝဲဒၣ်မိၢ်လ့ၤမိၢ်လ့ၤန့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ခံဂၤ လဲၤဝဲနုာ်လီၤဝဲဒၣ်လၢဟံၣ်ပူၤဒီးမၤကဆှဲကဆှီတၢ်န့ၣ်လီၤနီၤ. ဖဲန့ၣ်အခါ ပှၤသဒါန့ၣ်ကွၢ်လီၤဝဲဒၣ်ဒီး သ့ၣ်တၢ်တဖျၢၣ်လၢအဝဲၢ်ကၠီအဝဲၢ်ကိန့ၣ် ဟံးထီၣ်ဝဲဒၣ် လၢပဒးမၠါအိၣ်လၢအကပၤသ့ၣ်တဖၣ်န့ၣ်ဒီး အခဲအံၤတၢ်တအိၣ်ဝဲဒၣ်နီတမံၤဘၣ်န့ၣ်လီၤနီၤ. အဃိန့ၣ် အဝဲတဲဝဲဒၣ်အမါန့ၣ်လီၤ. မါသးဘိဧၢ, ယဆိကမိၣ်ဒ်သ့ၣ်တၢ်တဖျၢၣ်အံၤဒုး လၢပှၤဂုၤပှၤဂၤအဂီၢ်ဒီးအဘျုးအဖှိၣ်တအိၣ်လၢၤဘၣ်. မ့မ့ၢ်လၢပဂီၢ်န့ၣ် ပပာ်ကဲဝဲဒၣ်လၢ သ့ၣ်တၢ်လၢပပာ်ဝဲဒၣ်ဆ့ကူဆ့ကၤသ့န့ၣ်လီၤနီၤ. အဃိန့ၣ် ယကမၤကဆှဲကဆှီထံၣ်. ဒီးဖဲအဝဲမၤကဆှဲကဆှီဝဲဒၣ်အခါန့ၣ် အဝဲကွၢ်ဒၣ်လၢတၢ်ခီၣ်ထံးဒီး အဝဲထံၣ်ဝဲဒၣ်လၢပဒးမၠါဆံးဆံးဖိတဖျၢၣ်န့ၣ်လီၤနီၤ. ဖဲန့ၣ်အခါ နီၢ်ကစၢ်န့ၣ်သ့ၣ်ညါဝဲဒၣ်လံ. ဆၢကတီၢ်ဖဲအကၠီန့ၣ်တီၣ်ဖျိးထီၣ်ဝဲဒၣ်လၢပဒးမၠါသ့ၣ်တဖၣ်အံၤအခါန့ၣ် ဘၣ်သ့ၣ်သ့ၣ်လၢပဒးမၠါဖိဆံးဖိတဖျၢၣ်အံၤ ဖျိးလီၤတဲာ်ဝဲဒၣ်တၢ်ခီၣ်ထံးဒီး အဝဲၢ်ကၠီအဝဲၢ်ကိန့ၣ်တထံၣ်ဝဲဒၣ်ဘၣ်န့ၣ်လီၤနီၤ. အဃိန့ၣ်ဖဲအံၤအဝဲဟံးထီၣ်ဝဲဒၣ် လၢပဒးမၠါဆံးဆံးဖိတဖျၢၣ်န့ၣ်ဒီးဟ့ၣ်လီၤဝဲဒၣ်အမါန့ၣ်လီၤ. ဒီးတဲဝဲဒၣ်လၢမါသးဘိဧၢ, လၢပဒးမၠါဆံးဆံးဖိတဖျၢၣ်အံၤန့ၣ် နပာ်ဃာ်အီၤ, ဘၣ်သ့ၣ်သ့ၣ်မုၢ်တနံၤ ကကဲဘျုးကဲဖှိၣ်လၢပဂီၢ်န့ၣ်လီၤနီၤ. ဝံၤလီၤန့ၣ် အဝဲသ့ၣ်ဒီမါဝၤခံဂၤန့ၣ် မၤကဆှဲကဆှီဝဲဒၣ်ဟံၣ်ပူၤဃီပူၤဒီးအခါတဖျၢၣ်အံၤပူၤ, ဒီးအဝဲသ့ၣ်န့ၣ်ထွါကွံာ်ဝဲဒၣ် ဟီၣ်ခိၣ်ကမူလၢအိၣ်ဝဲဒၣ်လၢသ့ၣ်တၢ်တဖျၢၣ်အံၤအကိာ်ပူၤမ့ၢ်ဂ့ၤ အကပၤမ့ၢ်ဂ့ၤဝံၤနီၤ, အဝဲသ့ၣ်န့ၣ်လဲၤပာ်ဃာ်ဝဲဒၣ်မူးမူးနီၢ်နီၢ်ဒီး ပာ်ဃာ်ဝဲဒၣ်ဆ့ကူဆ့ကၤလၢသ့ၣ်တၢ်တဖျၢၣ်အံၤအကိာ်ပူၤန့ၣ်လီၤနီၤ. ဒီးဆၢကတီၢ်ဖဲန့ၣ်အခါ ပှၤသဒါအမါန့ၣ် အဝဲချ့ထီၣ်ဝဲဒၣ်ဆ့ကူဆ့ကၤလၢ ပှၤသဒါအပၢ်ဟ့ၣ်လီၤသ့ၣ်တဖၣ်န့ၣ်ဒီး ပုၢ်နုာ်ဝဲဒၣ်လၢသ့ၣ်တၢ်တဖျၢၣ်အံၤအပူၤန့ၣ်လီၤနီၤ. ဒီးအဝဲအိၣ်ဝဲဒၣ်ဒီးအထူဖိတစဲးတမှဲး, ဒီးလၢၢ်တဖျၢၣ်လၢ မုၢ်ဂၤအု ပှၤသဒါဟ့ၣ်လီၤန့ၣ် အနီၢ်ကစၢ်န့ၣ်ပာ်ဝဲဒၣ်လၢသ့ၣ်တၢ်တဖျၢၣ်အံၤအပူၤစ့ၢ်ကီးန့ၣ်လီၤနီၤ. စးထီၣ်ဖဲန့ၣ်ဝံၤအလီၢ်ခံ အဝဲသ့ၣ်ဒီမါဝၤခံဂၤအံၤန့ၣ် အိၣ်မူဝဲဒၣ်ယိယိဖိလီၤဂာ်ဝဲဒၣ်ဒ်သိးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်လီၤ. ဒီးလၢတနံၤဒီးတနံၤန့ၣ် ပှၤသဒါန့ၣ် ကလဲၤဝဲနုာ်လီၤဝဲဒၣ်လၢစံာ်ပျီပူၤဒီးလဲၤသူၣ်အီၣ်တၢ်ဖျးအီၣ်တၢ်န့ၣ်လီၤနီၤ. တခီတဘျီ အဝဲကလဲၤမၤဝဲဒၣ်တၢ်ငါလၢသဝီပူၤန့ၣ်လီၤ. မ့မ့ၢ်လၢအမါသးဘိတဂၤအံၤဒုး တဖံးတၢ်မၤတၢ်လၢအဂုၤအဂၤဘၣ်. အိၣ်ဝဲဒၣ်လၢဟံၣ်ပူၤဒီးကွၢ်ထွဲဝဲဒၣ်ဟံၣ် မၤကဆှဲကဆှီဟံၣ်, ဒီးအဝဲဆၢထၢၣ်ဝဲဒၣ်လၢဂီၤဂီၤသီသီဒီးဖီဒၣ်လၢအဝၤပှၤသဒါတဂၤအံၤအဂီၢ်, ဒီးလၢဟါလီၤခီပျဲတုၤအဝၤ ဟဲက့ၤလၢဟံၣ်အခါန့ၣ် အဝဲကကတဲာ်ကတီၤဘၣ်ဝဲဒၣ် မ့ၤဖိထံဖိသ့ၣ်တဖၣ်န့ၣ်ဒီး ဂုာ်ကျဲးစၢးမၤစၢၤဝဲဒၣ် အဝၤဒီးအသပှၢ်ပှၢ်န့ၣ်လီၤနီၤ. ဒီးဖဲအံၤတုၤဒၣ်လဲာ် အဝဲသ့ၣ်ဒီမါဝၤခံဂၤအံၤန့ၣ် တၢ်တအိၣ်တၢ်တယံာ်ဘၣ်သနာ်က့ အဝဲသ့ၣ်န့ၣ်နီၤ တသူၣ်ဆံးသးဆံးဒီးဟ့ၣ်ဆူၣ်နီတဘျီဘၣ်န့ၣ်လီၤ. မ့မ့ၢ်တခီတဂၤဒီးတဂၤန့ၣ် ဂုာ်ကျဲးစၢးမၤစၢၤလိာ်သးသပှၢ်ပှၢ်န့ၣ်လီၤ. ဒီးဖဲအံၤပူၤကွံာ်ဝဲဒၣ်တနွံဝံၤအလီၢ်ခံ ဘၣ်တနံၤ ပှၤသဒါန့ၣ် ဆ့ၣ်နီၤဘျၣ်ဆါလၢဟံၣ်မဲာ်ညါန့ၣ်လီၤနီၤ. အဝဲတလဲၤလီၤမၤတၢ်လၢစံာ်ပျီပူၤဘၣ်. ဒီးမ့မ့ၢ်လၢအမါသးဘိတဂၤအံၤဒုး က့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီးက့ၤအိးထီၣ်ဝဲဒၣ်သ့ၣ်တၢ်တဖျၢၣ်န့ၣ်လီၤနီၤ. ဒီးအဝဲဆိကမိၣ်ဝဲဒၣ်လၢကဟံးထီၣ်ဝဲဒၣ်ဆ့ကူဆ့ကၤဒီး ကလဲၤမၤဘူၣ်မၤဘါတၢ်လၢအပၢ်အဂီၢ်န့ၣ်လီၤနီၤ. သနာ်က့ဆၢကတီၢ်ဖဲအဝဲထုးထီၣ်ဝဲဒၣ်ဆ့ကူဆ့ကၤအခါန့ၣ် ဖဲန့ၣ်အိၣ်အိၣ် အဝဲထံၣ်ဝဲဒၣ်လၢလၢၢ်ဘဲဒးမၠါန့ၣ်အိၣ်ဝဲဒၣ်ခံဖျၢၣ်န့ၣ်လီၤနီၤ. အဃိန့ၣ် အနီၢ်ကစၢ်န့ၣ် မဲာ်ကျိၣ်နါကျိၣ်ဒီးတနၢ်ပၢၢ်ဝဲဒၣ်ဘၣ်. ဒီးဖဲမဟါတနွံ ပှၤသဒါဟ့ၣ်လီၤယၤလၢၢ်ဘဲဒးမၠါတဖျၢၣ်လီၤဒီး ခဲကဲအိၣ်ဝဲဒၣ်ခံဖျၢၣ်. ဝံၤလီၤန့ၣ် အဝဲကိးကၠိဝဲဒၣ်ပှၤသဒါန့ၣ်လီၤနီၤ. ဝ့ၢ်ကီး ဝ့ၢ်ကီး, ဝ့ၢ်ကီးဧၢ ပှၤသဒါ, နဟဲကွၢ်စၢ်မၤလၢယထံၣ်နီၤ. မ့မ့ၢ်လၢပှၤသဒါဒ်ဖဲန့ၣ်အခါဘၣ်ဝဲဒၣ်လၢအဘျၣ်ဆါဒီး အမါသးဘိဒီးကိးကၠိကဲထံဃီန့ၣ် အနီၢ်ကစၢ်န့ၣ်ကမၢကမၣ်ဒိၣ်မးန့ၣ်လီၤနီၤ. ဆိကမိၣ်ဒၣ်လၢသးပူၤဒီး ယမါသးဘိဒီးတကိးဒၣ်ကဲနီတဘျီဒီး တနံၤညါမ့ၢ်အကိးကၠိဒၣ်ကဲ တၢ်မနုၤကဲထီၣ်သးလဲၣ်နီၤ. အဃိန့ၣ်အကစၢ်န့ၣ် ဂဲၤဆၢထၢၣ်ဝဲဒၣ်ကရီကဒးဒီးလဲၤစံၣ်အီၤဝဲဒၣ်လၢအမါအအိၣ်န့ၣ်လီၤနီၤ. ဝံၤလီၤန့ၣ်စံးဝဲဒၣ်အမါန့ၣ်လီၤ. ဒီးမါသးဘိဧၢ, တၢ်မနုၤကဲထီၣ်သးဒီးနၤလဲၣ်. တကိးဘျီကိးဘျီန့ၣ် တကိးကၠိယၤယဲအံၤဒီး ဖဲန့ၣ်အခါအမါသးဘိန့ၣ် ဒုးနဲၣ်ပၠးအီၤလၢၢ်ဘဲဒးမၠါခံဖျၢၣ်ဒီးတဲအီၤန့ၣ်လီၤ. နကွၢ်စၢ်မၤလၢယထံၣ်ပှၤသဒါဧၢ, လၢၢ်ဘဲဒးမၠါဒီးဖဲမဟါတနွံနဟ့ၣ်ယၤတဖျၢၣ်လီၤတမ့ၢ်ဧါ. အခဲအံၤန့ၣ်အိၣ်ဝဲဒၣ်လၢသ့ၣ်တၢ်ပူၤခံဖျၢၣ်န့ၣ်လီၤ. လၢအံၤနကွၢ်မၤထံထံဒံး, လၢၢ်ဘဲဒးမၠါခံဖျၢၣ်အံၤန့ၣ်နဲသီသီန့ၣ်လီၤနီၤ တဲဝဲဒၣ်. ဒီးဖဲန့ၣ်ပှၤသဒါန့ၣ်ကွၢ်လီၤဝဲဒၣ်ဒီး တနၢ်ပၢၢ်ဝဲဒၣ်ဘၣ်, လၢၢ်ဘဲဒးမၠါဒီးဖဲမဟါယဟ့ၣ်လီၤဝဲဒၣ်ယမါတဖျၢၣ်ဒီး ဝံၤလီၤန့ၣ် အဝဲတဲဝဲဒၣ်အမါန့ၣ်လီၤ. နတၢ်အံၤ ပကၠီဝဲၢ်ကိဖဲအဝဲတီၣ်ဖျိးထီၣ်ဝဲဒၣ်အခါ မ့ၢ်အလီၤတဲာ်ဝဲဒၣ်လၢအဂၤတဖျၢၣ်ဧါ. ဒီးဖဲအံၤအမါသးဘိန့ၣ်ဒီးတမ့ၢ်ဘၣ်, ဖဲယဟံးထီၣ်ဝဲဒၣ်ဆ့ကူဆ့ကၤဒီးယထုးထီၣ်အခါန့ၣ် ယထံၣ်ဝဲဒၣ်လၢအိၣ်ဝဲဒၣ်လၢသ့ၣ်တၢ်ပူၤခံဖျၢၣ်လၢာ်န့ၣ်လီၤနီၤ. ဒီးဖဲအံၤအဝဲသ့ၣ်ဒီမါဝၤခံဂၤတနၢ်ပၢၢ်ဘၣ်, လၢၢ်ဘဲဒးမၠါဒီးအိၣ်အိၣ်ဟဲအါထီၣ်တဖျၢၣ်ယါလဲၣ်နီၤ. ဒီးဖဲန့ၣ် ပှၤသဒါန့ၣ်တဲဝဲဒၣ်အမါန့ၣ်လီၤ. အၢ တဘၣ်နီတမံၤဘၣ်, ဒ်လဲၣ်ဒ်လဲၣ် နပာ်ဃာ်ဖဲန့ၣ်ဝံၤလီၤ. ဒီးဖဲန့ၣ်အမါန့ၣ် အဝဲဟံးထီၣ်ဝဲဒၣ်ဆ့ကူဆ့ကၤလၢလိၣ်ဘၣ်ဝဲဒၣ်သ့ၣ်တဖၣ်န့ၣ်ဝံၤ လၢအဂၤသ့ၣ်တဖၣ်န့ၣ်န့ၣ် က့ၤပာ်ဝဲဒၣ်တၢ်ကိးပူၤဒီး လၢၢ်ဘဲဒးမၠါခံဖျၢၣ်န့ၣ်စ့ၢ်ကီး အဝဲပာ်ဝဲဒၣ်လၢသ့ၣ်တၢ်ပူၤန့ၣ်လီၤနီၤ. မ့မ့ၢ်လၢပှၤသဒါဒီး အနီၢ်ကစၢ်န့ၣ် က့ၤလီၤဝဲဒၣ်လၢ တၢ်ဖးလီၤဒီးက့ၤဘျါစၢ်န့ၣ်လီၤနီၤ. ဒီးလၢခံတနံၤဆၢကတီၢ်ဖဲ အမါသးဘိဒီးအံၤစုဝဲဒၣ်ဆ့ကူဆ့ကၤဝံၤအလီၢ်ခံ ချ့ထီၣ်ဝဲဒၣ်ဒီးက့ၤပုၢ်နုာ်ဝဲဒၣ်လၢသ့ၣ်တၢ်ပူၤအခါန့ၣ် အဝဲထုးထီၣ်ဝဲဒၣ်ဆ့ကူဆ့ကၤဒီး ထံၣ်ဝဲဒၣ်လၢလၢပတမံၤန့ၣ် အိၣ်ဝဲဒၣ်လွံၢ်ဖျၢၣ်န့ၣ်လီၤနီၤ. ပှၤတဘျီညါအံၤန့ၣ် အဝဲမဲာ်ကျိၣ်နါကျိၣ်ဒီးအကစၢ်န့ၣ် ကိးပသူအီၤဝဲဒၣ်အဝၤန့ၣ်လီၤနီၤ. ပှၤသဒါဧၢ ပှၤသဒါ, မၤမ့ၢ်ချ့ဟဲလၢယထံၣ်. ဖဲန့ၣ်ကဘၣ်ဝဲဒၣ်လၢပှၤသဒါန့ၣ် ကတဲာ်ကတီၤသးဒီးကလဲၤဝဲနုာ်လီၤမၤတၢ်လၢစံာ်ပျီပူၤန့ၣ်လီၤနီၤ. ပှၤဝဲနၢ်ဟူဝဲဒၣ်ဒီးလၢအမါန့ၣ်ကိးကၠိအီၤထံကီၢ်န့ၣ်မၤယါလီၤ. အပုၢ်ပှၢ်ကံန့ၣ် ကရီဟဲစံၣ်အီၤဝဲဒၣ်ဒီးလံ. ဒီးစံးဝဲဒၣ်အမါန့ၣ်လီၤ. ဒီးနတၢ်အံၤကလဲၣ်နၤ နကိးပသူဒီးလၢနကလုၢ်ဖးဒိၣ် နကိးကၠိပသ့ၣ်ဒံး ယဖုးပသ့ၣ်ဒံးနီၤ. နတိၢ်ထီၣ်တၢ်မနုၤလဲၣ်တဲဝဲ. ဖဲန့ၣ်အမါသးဘိန့ၣ်တဲဝဲဒၣ် နကွၢ်လီၤစၢ်မးလၢယထံၣ် နထံၣ်အံၤ, ဖဲမဟါကုလၢဘဲတမံၤန့ၣ်အိၣ်ခံဖျၢၣ်လီၤတမ့ၢ်ဧါ. တနံၤညါအံၤအိၣ်လွံၢ်ဖျၢၣ်တဲဝဲ. တဖျၢၣ်ဒီးတဖျၢၣ်န့ၣ်နဲသီသီန့ၣ်လီၤ. အဟ့ၣ်တၢ်မၤတခိၣ်အံၤဒုး သ့ၣ်တၢ်တဖျၢၣ်အံၤအိၣ်ဝဲဒၣ်ဒီးအစိကမီၤဝဲနီၤတဲဝဲဒၣ်. အဃိန့ၣ် အဝဲသ့ၣ်ခံဂၤကွၢ်လိာ်သးမဲာ်ဒီးတနၢ်ပၢၢ်ဘၣ်နီၤ. အိၣ်အိၣ်လၢဘဲတမံၤတခါအံၤဟဲအါထီၣ်ဝဲဒၣ်ဒ်လဲၣ်နီၤ. အဃိန့ၣ်ဖဲအံၤပှၤသဒါန့ၣ်တဲဝဲဒၣ်, မ့ၢ်န့ၣ်န့ၣ်မၤကဲအံၤ, နထုးထီၣ်ဝဲဒၣ်နဆ့ကူဆ့ကၤသ့ၣ်တဖၣ်န့ၣ်လၢာ်ကၠီ, ဒီးလၢသ့ၣ်တၢ်တဖျၢၣ်အံၤအပူၤန့ၣ် နပာ်လီၤဝဲဒၣ်လၢဘဲတမံၤတခါန့ၣ်ကဲလံ. ခိးကွၢ်စၢ်မးလၢဂီၤဒံး, မ့ၢ်တၢ်ကကဟဲကဲထီၣ်သးတမံၤမံၤဧါနီၤ. ဖဲန့ၣ်အမါန့ၣ် ကရီထုးထီၣ်ဝဲဒၣ်ဆ့ကူဆ့ကၤသ့ၣ်တဖၣ်န့ၣ်လၢာ်ကၠီ, ဝံၤဘျီန့ၣ် အဝဲဟံးထီၣ်ဝဲဒၣ်လၢဘဲတမံၤလွံၢ်ဖျၢၣ်န့ၣ်ဒီး ပာ်လီၤဝဲဒၣ်လၢသ့ၣ်တၢ်ပူၤဒီးကးဘၢဝဲဒၣ်မုၢ်မုၢ်နီၢ်နီၢ်ဒီး အဝဲသ့ၣ်ဒီမါဝၤခံဂၤကအိၣ်ခိးကွၢ်စၢ်မးလၢဂီၤဒံး, မ့ၢ်တၢ်ဆီတလဲကအိၣ်ထီၣ်တမံၤမံၤယဲဧါနီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ပာ်ဃာ်ဝဲဒၣ်လၢဘဲတမံၤလၢသ့ၣ်တၢ်တဖျၢၣ်အံၤအပူၤန့ၣ် ထီၣ်ဘးဝဲဒၣ်သၢသီဒီးခဲခဲအံၤန့ၣ် လၢဘဲတမံၤတခါအံၤဟဲအါထီၣ်ဝဲဒၣ်သၢဖျၢၣ်န့ၣ်လီၤနီၤ. အဃိန့ၣ်ဖဲအံၤ အဝဲသ့ၣ်အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. သ့ၣ်တၢ်တဖျၢၣ်အံၤကဲဝဲဒၣ်သ့ၣ်တၢ်လၢအိၣ်ဒၣ်ဒီးအသကိအစိကမီၤဧါနီၤ. ဒီးဖဲတၢ်တနၤန့ၣ် အဝဲသ့ၣ်ဒီမါဝၤခံဂၤအံၤပုၢ်နုာ်ဝဲဒၣ်လၢဘဲတမံၤလၢသ့ၣ်တၢ်တဖျၢၣ်အံၤအပူၤဒီး အိၣ်ခိးကွၢ်ဝဲဒၣ်န့ၣ်လီၤနီၤ. မ့ၢ်လၢဂီၤကဟဲအါထီၣ်လၢသီတဖျၢၣ်အံၤဧါနီၤ. ဒီးဖဲန့ၣ်အဝဲသ့ၣ်န့ၣ်မံတန့ၢ်ဂဲၤတန့ၢ်ဘၣ်နီၤ. မုၢ်နၤခီ 12 နၣ်ရံၣ်ဘၣ်လံတမံဒံးဘၣ်. ပျဲတုၤ 1 နၣ်ရံၣ် 2 နၣ်ရံၣ်ဘၣ်ဝဲဒၣ်အခါန့ၣ်မၤသးယါလီၤ. သ့ၣ်တၢ်တဖျၢၣ်ကပိာ်ထီၣ်ဝဲဒၣ်ကဖီယီဖိဒီး အဝဲသ့ၣ်ဒီမါဝၤခံဂၤအံၤဖုးဘၣ်မၤအသးန့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ဒီမါဝၤခံဂၤလဲၤအိးထီၣ်ဝဲဒၣ်ဒီး ထံၣ်ဝဲဒၣ်လၢလၢဘဲတမံၤန့ၣ်ဟဲအါထီၣ်ဝဲဒၣ်လၢသီတဖျၢၣ်ကဒီးန့ၣ်လီၤ. ဒီးခဲအံၤလၢဘဲတမံၤခဲလၢာ်ခဲဆ့န့ၣ် အိၣ်ဝဲဒၣ်ယဲၢ်ဖျၢၣ်န့ၣ်လီၤနီၤ. တဘျီညါအံၤ အဝဲသ့ၣ်ဒီမါဝၤခံဂၤသ့ၣ်ညါဝဲဒၣ်လံ. ဘၣ်မနုၤဃိ အဝဲသ့ၣ်အပၢ်န့ၣ် မၢအဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်အံၤဟဲက့ၤအိၣ်ဝဲဒၣ်ဒ်သိးသိးလဲၣ်. ခီဖျိလၢသ့ၣ်တၢ်တဖျၢၣ်အံၤန့ၣ်ကဲဝဲဒၣ် သ့ၣ်တၢ်လၢအအိၣ်ဝဲဒၣ်ဒီးအသကိအစိကမီၤဒီး မၤဒိၣ်မၤထီထီၣ်အဝဲသ့ၣ်တၢ်အိၣ်မူဒီး ဒုးကဲထီၣ်အဝဲသ့ၣ်လၢသထ့သ့န့ၣ်လီၤနီၤ. ဒီးမ့မ့ၢ်လၢအဝဲၢ်ကၠီဝဲၢ်ကိဒီးအန့ၣ်စၢၤန့ၣ် အဝဲသ့ၣ်န့ၣ်တနၢ်ပၢၢ်ဝဲဒၣ်ဘၣ်. ဒီးခဲအံၤ ပှၤသဒါဒီးအမါန့ၣ်သ့ၣ်ညါဝဲဒၣ်လံ. သ့ၣ်တၢ်တဖျၢၣ်အံၤန့ၣ် တမ့ၢ်ဝဲဒၣ်သ့ၣ်တၢ်ယိယိဖိဘၣ်. မ့မ့ၢ်တခီကဲဝဲဒၣ်သ့ၣ်တၢ်တဖျၢၣ်လၢ အဒုးမၤအါထီၣ်ဝဲဒၣ်လၢဘဲတမံၤသ့ၣ်တဖၣ်အံၤသ့န့ၣ်လီၤနီၤ. ဒီးလၢခံတနံၤ ဆၢကတီၢ်ဖဲပှၤသဒါန့ၣ် အဝဲဆ့ၣ်နီၤဝဲဒၣ်လၢဟံၣ်မဲာ်ညါအခါန့ၣ် အဝဲက့ၤနီၣ်ထီၣ်ဘၣ်အံၤဝဲဒၣ်လၢအဝဲၢ်ကၠီခံဂၤအံၤန့ၣ်လီၤနီၤ. ဒီးဖဲအံၤတုၤဒၣ်လဲာ်အဝဲၢ်ကၠီခံဂၤအံၤ ကတဲဆါအီၤဒ်လဲၣ်ဒ်လဲၣ်ဂ့ၤ, အနီၢ်ကစၢ်န့ၣ် တသူၣ်ထီၣ်သးထီၣ်ဝဲဒၣ်ဒီး တသူၣ်ဟ့သးဟ့ဝဲဒၣ်အဝဲၢ်ကၠီခံဂၤအံၤဘၣ်. မ့မ့ၢ်တခီဆိကမိၣ်ဝဲဒၣ်လၢ ကလဲၤတဲပၠးဝဲဒၣ်သ့ၣ်တၢ်တဖျၢၣ်အံၤအဂ့ၢ်အကျိၤဒီးအဝဲၢ်ကၠီခံဂၤအံၤန့ၣ်လီၤနီၤ. အဃိန့ၣ် အဝဲဝံထီၣ်ဝဲဒၣ်ထၢၣ်ဒီးလဲၤဝဲဒၣ်လၢအဝဲၢ်ကၠီအဝဲၢ်ကိအိၣ်န့ၣ်လီၤ. ပျဲတုၤအဝဲလဲၤဝဲဒၣ်တုၤလၢအဝဲၢ်ကၠီအဟံၣ်မဲာ်ညါအခါန့ၣ် အကၠီဝဲၢ်ကိဒီးဆိကမိၣ်ဝဲဒၣ်လၢ အဒ့ဖိသဒါတဂၤအံၤ ဘၣ်ကီဘၣ်ခဲဒီးဟဲဃ့တၢ်မၤစၢၤန့ၣ်လီၤ. ဒီးဖဲအံၤ အဒ့ဖိသဒါတဂၤအံၤ ကတဲဝဲဒၣ်တမံၤတမံၤတကနၣ်ဝဲဒၣ်ဘၣ်. မ့မ့ၢ်တခီဝဲတဲဝဲဒၣ်အဒ့ဖိသဒါန့ၣ်လီၤ. ပှၤသဒါဧၢ, နၤတဂၤယတဲနၤဒ်လဲၣ်. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ တဘၣ်ဟဲလၢယအိၣ်တဂ့ၤ. ဒီးယတဲနၤနတကနၣ်ယကလုၢ်ယၤလဲၣ်နီၤ. အဝဲနီၣ်က့ၤဝဲဒၣ်န့ၣ်လီၤ. မ့မ့ၢ်လၢအမါဒီးကွၢ်ဝဲဒၣ်လၢပှၤသဒါအအိၣ်ဒီး လီၤဂာ်ဝဲဒၣ်လၢကဆိကမိၣ်ဆံးဝဲဒၣ်သပှၢ်ပှၢ်န့ၣ်လီၤနီၤ. မ့မ့ၢ်လၢပှၤသဒါဒီးအနီၢ်ကစၢ်န့ၣ် သ့ၣ်ညါဝဲဒၣ်လံ အဝဲၢ်ကၠီတဂၤအံၤ အကတဲဝဲဒၣ်ဒ်လဲၣ်ဂ့ၤဒ်လဲၣ် တမ့ၢ်လၢကကနၣ်အီၤဘၣ်နီၤ. အဃိန့ၣ် အဝဲဃၣ်အီၤသးဒီးဟးက့ၤဝဲဒၣ်န့ၣ်လီၤ. ဝံၤလီၤန့ၣ်ဆိကမိၣ်ဝဲဒၣ်လၢသးပူၤ, ဒီးယဝဲၢ်ကၠီတဂၤအံၤဒ်လဲၣ်နၤ, မ့ၢ်အတပာ်ယၤလၢအဒီပုၢ်ဝဲၢ်လဲၣ်ဧါ. မ့တမ့ၢ်တခီ ယကဲထီၣ်ဝဲဒၣ်လၢအဒုၣ်အဒါလံန့ၣ်, တၢ်မၤတခိၣ်အံၤတပ့ၢ်ဘၣ်. သ့ၣ်တၢ်တဖျၢၣ်အံၤအဂ့ၢ်အကျိၤဒီး ယမ့ၢ်တဲပၠးအီၤဒီး အမ့ၢ်သ့ၣ်ညါဝဲဒၣ်လၢခံကတၢၢ် ကဟဲဂုာ်ဝဲဒၣ်လၢယအိၣ်န့ၣ်လီၤနီၤ. ဒီးဖဲအံၤ အဝဲဆၢတဲာ်လီၤသးလၢ တတဲပၠးဝဲဒၣ်အကၠီဝဲၢ်ကိးတဂၤအံၤ ဘၣ်ဃးဝဲဒၣ်ဒီးသ့ၣ်တၢ်တဖျၢၣ်အံၤအဂ့ၢ်အကျိၤဘၣ်နီၤ. ဝံၤဘျီန့ၣ် အဝဲစဲးလဲၤဝဲဒၣ်လၢအကၠီနံၤစၢၤတဂၤန့ၣ်အအိၣ်န့ၣ်လီၤ. သနာ်က့ဖဲအဝဲလဲၤဝဲဒၣ်တုၤလၢအကၠီနံၤစၢၤတဂၤအဟံၣ်မဲာ်ညါအခါန့ၣ် တလီၤဆီဒီးပှၤဝဲၢ်ကိးဂၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဖဲအကၠီနံၤစၢၤတဂၤအံၤထံၣ်ဝဲဒၣ်လၢပှၤသဒါဟဲဆၢထီၣ်လၢဟံၣ်မဲာ်ညါတထံၣ်ဃီန့ၣ် အမါတအဲၣ်ဒိးတဲတၢ်ဒီးပှၤသဒါဘၣ်နီၤ. မ့မ့ၢ်တခီ ကွၢ်တၢ်လၢတၢ်ကပိာ်ကပၤဒီးတဲကၠိဝဲဒၣ်န့ၣ်လီၤ. ပှၤသဒါဧၢ, နတလိၣ်ဟဲလၢယအိၣ်တဂ့ၤ, ယမၤစၢၤနၤတသ့ဘၣ်. နကဟဲဃ့ဝဲဒၣ်ကျိၣ်စ့လၢယအိၣ်သနာ်က့ ယဟ့ၣ်နၤဘၣ်နီၤ တဲဝဲဒၣ်. ဖဲဖဲအံၤပှၤသဒါမးတတဲအါနီတမံၤဒံးဘၣ်. အဝဲတဲဆိဝဲဒၣ်ကဲအံၤလံနီၤ. အဃိန့ၣ်ဖဲအံၤ အမါသးဘိန့ၣ် နၢ်ဟူဝဲဒၣ်လၢ ပှၤနံၤစၢၤတဲဒၣ်ဒီးပှၤသဒါကဲအံၤထံဃီန့ၣ် ဟဲထီၣ်ဝဲဒၣ်လၢဟံၣ်မဲာ်ညါဒီး အဝဲနီၣ်က့ၤဝဲဒၣ်ပှၤသဒါန့ၣ်လီၤနီၤ. မ့မ့ၢ်လၢပှၤသဒါတဂၤမၤဘၣ် အကၠီနံၤစၢၤတဂၤတတူၢ်လိာ်ဘၣ်ထံဃီန့ၣ် အနီၢ်ကစၢ်န့ၣ် သူၣ်တမုာ်သးတမုာ်နီတစဲးဘၣ်န့ၣ်လီၤနီၤ. ဝံၤဘျီန့ၣ် အဝဲဃၣ်အသးဒီးဟးက့ၤဝဲဒၣ်န့ၣ်လီၤ. ဒီးဖဲအဝဲဟဲက့ၤလၢကျဲအခါန့ၣ် အနီၢ်ကစၢ်န့ၣ်က့ၤဆိကမိၣ်ထီၣ်အံၤဝဲဒၣ်တၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ်လီၤ. ဒီးယကၠီခံဂၤအံၤ တၢ်မနုၤကဲထီၣ်သးဒီးအဝဲသ့ၣ်လဲၣ်. လၢပနီၢ်ဆံးခါဒီးပအိၣ်မူဒ်သိးသိး ပစံၣ်ဂ့ၤလိာ်ကွဲဒ်သိးသိး ဒီးပကဲဝဲဒၣ်ဒီပုၢ်ဝဲၢ်တံၢ်တံၢ်နီၢ်နီၢ်န့ၣ်လီၤ. အခဲအံၤလီၤဂာ်ဝဲဒၣ်လၢအဝဲသ့ၣ်ခံဂၤအံၤ တအဲၣ်ဒိးပာ်ကဲယၤလၢအဝဲသ့ၣ်အဒီပုၢ်ဝဲၢ်လၢၤဘၣ်နီၤ. အနီၢ်ကစၢ်န့ၣ်မဲာ်ထံမဲာ်နိလီၤဝဲဒၣ်န့ၣ်လီၤ. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ် အဝဲက့ၤတဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီးအမါသးဘိန့ၣ်လီၤ. မ့မ့ၢ်လၢအမါသးဘိဒီး ပျဲတုၤနၢ်ဟူဝဲဒၣ်လၢ အဝဲကၠီခံဂၤအံၤန့ၣ် တတူၢ်လိာ်မုာ်အီၤဘၣ်, ဒီးနီၢ်စံၣ်ကွံာ်အီၤ ဒီးတပာ်ကဲအီၤလၢဒီပုၢ်ဝဲၢ်လၢၤဘၣ်ထံဃီန့ၣ်နီၤ. အမါစ့ၢ်ကီးသူၣ်တမုာ်သးတမုာ်ဘၣ်. ဝံၤဘျီန့ၣ်တဲဝဲဒၣ်ပှၤသဒါန့ၣ်လီၤ. တလိၣ်ကိၢ်တဂ့ၤ ပှၤသဒါဧၢ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သးပ့ၤနီၣ်ကွံာ်အီၤ. အဝဲသ့ၣ်မ့ၢ်တကနၣ်ဃုာ်နၤဘၣ်, မ့ၢ်တမၤဃုာ်နၤဘၣ်န့ၣ် တလိၣ်သူၣ်ဆံးသးဆံးတဂ့ၤ. ပအိၣ်မူလၢပကစၢ်အကျိၤအကျဲန့ၣ်သၣ်တၢ်အီၤဒ့နီၤ တဲဝဲဒၣ်. ဒီးလၢခံတနံၤ ပှၤသဒါန့ၣ်ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး အဝဲဆိကမိၣ်ထီၣ်ဝဲဒၣ်န့ၣ်လီၤ. အတၢ်အိၣ်မူခါဆူညါန့ၣ်ကဘၣ်မၤဒ်လဲၣ်နီၤ. ဝံၤဘျီန့ၣ် တကၠိဖိအဝဲကိးကၠိအီၤဝဲဒၣ်အမါသးဘိန့ၣ်လီၤ. ဒီးတဲဝဲဒၣ်အမါသးဘိန့ၣ်လီၤ. မါသးဘိဧၢ, ယဆိကမိၣ်ဒ်တနံၤညါအံၤ ယကလဲၤဆါဝဲဒၣ်လၢၢ်ဘၢတမံၤတခါန့ၣ် ခံဖျၢၣ်သၢဖျၢၣ်လၢဝ့ၢ်ပူၤန့ၣ်လီၤ. မ့ၢ်နဆိကမိၣ်ဒ်လဲၣ် ကဂ့ၤဧါနီၤ. ဒီးအမါသးဘိန့ၣ်တဲအီၤဂ့ၤဝဲ, လဲၤအီၤလဲၤဆါအီၤနီၤ. ဒီးဖဲန့ၣ်ပှၤသဒါန့ၣ်ဟံးထီၣ်ဝဲဒၣ်လၢၢ်ဘၢတမံၤသၢဖျၢၣ်လွံၢ်ဖျၢၣ်ဒီး လဲၤဝဲနုာ်လီၤဝဲဒၣ်လၢဝ့ၢ်ပူၤဒီးအဝဲလဲၤဆါဝဲဒၣ်န့ၣ်လီၤနီၤ. ဒီးဖဲန့ၣ်အဝဲန့ၢ်ဘၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီဒူၣ်ဒီထၢန့ၣ်လီၤ. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ် အဝဲဟ့ၣ်လီၤဝဲဒၣ်အမါသးဘိဒီး အဝဲစံးဝဲဒၣ်အမါသးဘိကဒီးလံ. မါသးဘိဧၢ, တဘျီညါအံၤဒ်ပအိၣ်ဒၣ်ဒီးပကျိၣ်ပစ့လံ, ဒီးပကဘၣ်မၤအီၣ်တၢ်မနုၤလဲၣ်နီၤ တဲဝဲဒၣ်. မ့မ့ၢ်လၢအမါသးဘိဒီးတဲအီၤ, ဒီးပှၤသဒါဧၢ, ယၤစ့ၢ်ကီးယတသ့ၣ်ညါအံၤဘၣ်, နအဲၣ်ဒိးမၤတၢ်မနုၤလဲၣ်နမၤအီၤ. မ့မ့ၢ်လၢယၤန့ၣ် ယကမၤထွဲနခံန့ၣ်လီၤနီၤ. နတလိၣ်စံးယၤတဂ့ၤ, ကွၢ်လၢနၤလီၤ တဲဝဲ. ဒီးဖဲန့ၣ်ပှၤသဒါန့ၣ် အဝဲဆိကမိၣ်ထီၣ်ဝဲဒၣ်လံနၤဧၢ, လၢအသဝီဖိတဖျၢၣ်အံၤအပူၤန့ၣ် ပှၤသဝီဖိသ့ၣ်တဖၣ်န့ၣ်န့ၣ် အါဒၣ်တက့ၢ်ကသူၣ်အီၣ်ဝဲဒၣ်တၢ်သူတၢ်သၣ်မ့ၢ်ဂ့ၤ, ကီၢ်ထူၣ်သ့ၣ်တဖၣ်န့ၣ်မ့ၢ်ဂ့ၤ, ဒီးမၤအီၣ်ဝဲဒၣ်စ့ၤ မၤအီၣ်ဝဲဒၣ်ဃုာ်န့ၣ်လီၤနီၤ. အဃိန့ၣ်ဖဲအံၤအဝဲဆၢတဲာ်လီၤအသးလၢ ကမၤအီၣ်ဝဲဒၣ်တၢ်ဘၣ်ဃးဝဲဒၣ်လၢတၢ်သူၣ်တၢ်ဖျးတၢ်န့ၣ်လီၤ. ဘၣ်ဆၣ်ဒီးဖဲအံၤလၢပှၤသဒါအဂီၢ်န့ၣ် လၢကသူၣ်အီၣ်ဝဲဒၣ်ဘုဟု, ဒီးကသူၣ်အီၣ်ဝဲဒၣ်တၢ်သူတၢ်သၣ်, ဒီးကသူၣ်ဝဲဒၣ်ကီၢ်ထူၣ်သ့ၣ်တဖၣ်န့ၣ်အဂီၢ်န့ၣ် တၢ်လီၢ်တၢ်ကျဲလၢအဂီၢ်န့ၣ်တလၢဘၣ်နီၤ. အဝဲလိၣ်အါထီၣ်ဝဲဒၣ်န့ၣ်လီၤ. အဃိန့ၣ်ဖဲအံၤအဝဲသူဝဲဒၣ်ကျိၣ်စ့လၢအလဲၤဆါဝဲဒၣ်လၢၢ်ဘၢတမံၤသ့ၣ်တဖၣ်န့ၣ်န့ၣ်ဒီး လဲၤပှ့ၤအါထီၣ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒ်သိးကမၤအီၣ်ဝဲဒၣ်တၢ်သူၣ်တၢ်ဖျးတၢ်န့ၣ်လီၤ. ဒီးဖဲအံၤပှၤသဒါဒီးအမါန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် တုၤဒၣ်လဲာ်ကအိၣ်ဝဲဒၣ်ဒီးသ့ၣ်တၢ်တဖျၢၣ်လၢအိၣ်ဝဲဒၣ်ဒီးအသကိးအစိကမီၤ, ဒီးဟ့ၣ်အဝဲသ့ၣ်လၢၢ်ဘၢတမံၤသ့ၣ်တဖၣ်အံၤကိးနံၤဒဲးသနာ်က့အံၤန့ၣ် အဝဲသ့ၣ်န့ၣ်တမုၢ်လၢ်တၢ်ထဲလၢသ့ၣ်တၢ်တဖျၢၣ်အံၤအအိၣ်ဘၣ်. မ့မ့ၢ်တခီ အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် ဖျဲဝဲဒၣ်လၢ ကျိၣ်စ့မ့ၢ်ဂ့ၤ တၢ်ထူးတၢ်တီၤမ့ၢ်ဂ့ၤလၢသ့ၣ်တၢ်တဖျၢၣ်အံၤဟ့ၣ်လီၤအဝဲသ့ၣ်န့ၣ် အဝဲသ့ၣ်ကမၤဝဲဒၣ်ဒ်လဲၣ် ဒ်သိးကအါထီၣ်ဝဲဒၣ်အဂီၢ်နီၤ. ဘၣ်မနုၤဃိလဲၣ်န့ၣ်လၢအနီၢ်ဆံးခါ ပှၤသဒါအပၢ်န့ၣ်ထီဘိန့ၣ်ကသိၣ်လိအီၤဒီးတဲအီၤလၢ နတၢ်အိၣ်မူပူၤန့ၣ် နမ့ၢ်ကဲဒိၣ်မ့ၢ်ဂ့ၤ တကဲဒိၣ်မ့ၢ်ဂ့ၤ နကဘၣ်ဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤ. ဒီးမုၢ်တနံၤနမ့ၢ်ကဲထီၣ်ဘၣ်ဝဲဒၣ်လၢ ပှၤကဲဒိၣ်ကဲထီန့ၣ် တဘၣ်ပာ်ထီၣ်ထီနသးဒီး တဘၣ်ကွၢ်ဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ်အမဲာ်ညါတဂ့ၤ. မ့မ့ၢ်တခီ ဂုာ်ကျဲးစၢးအိၣ်မူယိယိဖိန့ၣ်အဂ့ၤကတၢၢ်န့ၣ်လီၤနီၤ. ဒီးပှၤသဒါန့ၣ် တဘျီလၢ်လၢ်ဖဲအဝဲကမၤတၢ်တမံၤတမံၤဂ့ၤ ကက့ၤနီၣ်ထီၣ်ဘၣ်ဟ့ၣ်ဝဲဒၣ် အပၢ်တၢ်သိၣ်တၢ်သီသ့ၣ်တဖၣ်အံၤဒီး အပၢ်တၢ်စံးတၢ်ကတိၤသ့ၣ်တဖၣ်အံၤန့ၣ်လီၤနီၤ. လၢအဒီပုၢ်ဝဲၢ်သၢဂၤအံၤအကျါန့ၣ် ပှၤသဒါန့ၣ်လီၤဂာ်ဝဲဒၣ်ဒီးအပၢ်တဂၤဃီ, ဘၣ်မနုၤဃိလဲၣ်န့ၣ် အတၢ်အိၣ်မူပူၤန့ၣ် တအိၣ်ဒီးတၢ်လီၢ်ဘၣ်ဘၣ်, တဆိကမိၣ်ဆံးဝဲဒၣ်ပှၤဂုၤပှၤဂၤဘၣ်, ဒီးတတဲဆါဝဲဒၣ်ပှၤဂုၤပှၤဂၤနီတဘျီဘၣ်. ဒီးလၢရ့ဒိၣ်တခါန့ၣ်ဒုး အဒီပုၢ်ဝဲၢ်သ့ၣ်တဖၣ်အံၤ ကမၤအီၤဒ်လဲၣ်ဂ့ၤဒ်လဲၣ်ဂ့ၤ ကတဲအီၤဒ်လဲၣ်ဂ့ၤဒ်လဲၣ်ဂ့ၤ, အနီၢ်ကစၢ်န့ၣ်တသးထီၣ်ဝဲဒၣ် အဝဲၢ်ကၠီခံဂၤအံၤနီတဘျီဘၣ်န့ၣ်လီၤနီၤ. ဒီးစးထီၣ်ဖဲပှၤသဒါန့ၣ် ပှ့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဝံၤအလီၢ်ခံ, အဝဲစးထီၣ်သူၣ်လီၤဝဲဒၣ်ကီၢ်ထူၣ်သ့ၣ်တဖၣ်န့ၣ် ဒီဒူၣ်ဒီထၢ, ဒီးတၢ်သူတၢ်သၣ်သ့ၣ်တဖၣ်န့ၣ် အကလုာ်ကလုာ်န့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး ပှၤသဒါန့ၣ် အနီၢ်ကစၢ်န့ၣ် လဲၤမၤန့ၢ်ဝဲဒၣ်တၢ်သူတၢ်သၣ်သ့ၣ်တဖၣ်ဒီးလဲၤဆါဝဲဒၣ်န့ၣ်လီၤနီၤ. ဒီးမ့မ့ၢ်လၢကီၢ်ထူၣ်သ့ၣ်တဖၣ်အံၤဒုး ဆၢကတီၢ်ဘၣ်လံဝဲဒၣ်လၢပှၤကမၤန့ၢ်ဝဲဒၣ်အထုးန့ၣ်လီၤ. ဒီးဖဲန့ၣ်အခါ ပှၤသဒါန့ၣ်လဲၤငါန့ၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဒ်သိးကဟဲမၤန့ၢ်ဝဲဒၣ်ကီၢ်ထူၣ်ဒီးအဝဲကလဲၤဆါဝဲဒၣ်န့ၣ်လီၤ. ဒီးဖဲအံၤပမ့ၢ်ကွၢ်ဒီးအတၢ်အိၣ်မူန့ၣ် လီၤတိၢ်လီၤဆီဒိၣ်မးန့ၣ်လီၤနီၤ. သနာ်က့ စးထီၣ်ဖဲအဝဲဆါဝဲဒၣ် လၢပဒးမၠါအသီသီ သၢဖျၢၣ်လွံၢ်ဖျၢၣ်ဝံၤအလီၢ်ခံ အဝဲတဆါဝဲဒၣ်နီတဘျီလၢၤဘၣ်. ဒီးကျိၣ်စ့လၢအဝဲန့ၢ်ဝဲဒၣ်သ့ၣ်တဖၣ်န့ၣ်န့ၣ် အဝဲဂုာ်ကျဲးစၢးမၤအီၣ်ဝဲဒၣ်စံးဘှါအံၤဒီးမၤအါထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးခီဖျိလၢအခဲအံၤအတၢ်အိၣ်မူန့ၣ် လဲၤထီၣ်လဲၤထီဒီးကျိၣ်စ့သ့ၣ်တဖၣ်န့ၣ် အါထီၣ်အဃိန့ၣ် လၢပှၤသဝီဖိသ့ၣ်တဖၣ်အံၤအဂီၢ်န့ၣ် လီၤတိၢ်လီၤဆီဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဆၢကတီၢ်ဖဲအပၢ်သးဘိန့ၣ်အသးသမူအိၣ်ဒံးအခါန့ၣ် အဝဲသ့ၣ်အိၣ်မူဝဲဒၣ်န့ၣ် ပမ့ၢ်တဲဝဲဒၣ်လၢတၢ်ကတိၤလၢာ်န့ၣ်နီၤ, အဝဲသ့ၣ်ဒီဖိပၢ်သ့ၣ်တဖၣ်အံၤဆှၢတၢ်ဂ့ၤမး, ဒီးမ့ၢ်ပှ့ၤတၢ်တမံၤတမံၤန့ၣ် အဝဲသ့ၣ်ကဆိကမိၣ်ဝဲဒၣ်မူးမူးနီၢ်နီၢ်န့ၣ်လီၤ. ဘၣ်ဆၣ်ဒီးအခဲအံၤနကွၢ်စၢ်မးဒံး, ပှၤသဒါဒီးအမါန့ၣ် အဝဲသ့ၣ်အိၣ်ဝဲဒၣ်ဒီးကျိာ်ဒီဒူၣ်ဒီထၢ, ဒီးအကျိၣ်စ့သ့ၣ်တဖၣ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ပျဲတုၤအဝဲသ့ၣ်ထံၣ်ဝဲဒၣ်ပှၤသဒါဒီးအမါတၢ်အိၣ်မူဆီတလဲထံဃီန့ၣ်, လဲၤဝဲဒၣ်လၢပှၤသဒါအဝဲၢ်ကၠီအဝဲၢ်ကိဒီးအကၠီန့ၣ်စၢၤအအိၣ်ဒီးတဲပျးဝဲဒၣ် ပှၤသဒါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢအဝဲၢ်ကၠီသ့ၣ်တဖၣ်အံၤဒုး တနာ်ဝဲဒၣ်ပှၤသဝီဖိသ့ၣ်တဖၣ်အံၤဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢအဒ့ဖိသဒါတဂၤအံၤဒုး တၢ်တအိၣ်ဒီးနီတမံၤဘၣ်, အမါဒီးကဲဝဲဖီၣ်ဝဲယၤ, ဒီးကကဲထီၣ်ဝဲဒၣ်သထ့လၢတဖျးဆံမဲာ်အတီၢ်ပူၤဒုးကဲထီၣ်သးတသ့ဘၣ်. ဒီးပှၤသဝီဖိသ့ၣ်တဖၣ်အံၤဒုးတဲဒၣ်န့ၣ်ပိာ်တလၢန့ၣ်လီၤ. အဃိန့ၣ် ပှၤသဒါအဝဲၢ်ကၠီအဝဲၢ်ကိဒီးအန့ၣ်စၢၤခံဂၤအံၤန့ၣ် တနာ်အီၣ်ဝဲဒၣ်ပှၤသဝီဖိသ့ၣ်တဖၣ်အံၤဘၣ် ဒီးတကနၣ်ဃုာ်ဝဲဒၣ်ဘၣ်န့ၣ်လီၤနီၤ. မ့မ့ၢ်လၢပှၤသဝီဖိသ့ၣ်တဖၣ်အံၤဒုး ပျဲတုၤသ့ၣ်ညါဝဲဒၣ်လၢ ပှၤသဒါန့ၣ် အဝဲၢ်ကၠီခံဂၤတပာ်ကဲအီၤလၢဒီပုၢ်ဝဲၢ်လၢၤဘၣ်ထံဃီန့ၣ် အဝဲသ့ၣ်ဟဲက့ၤဝဲဒၣ်လၢသဝီပူၤဒီးစးထီၣ်တဲအီၣ်ဝဲဒၣ်ပှၤသဒါဒီးအဝဲၢ်ကၠီခံဂၤအံၤအဂ့ၢ်အကျိၤန့ၣ်လီၤနီၤ. ဖဲန့ၣ်အခါအိၣ်ဝဲဒၣ်ဒီးမုၢ်ဂၤတဂၤ တဲဝဲဒၣ်န့ၣ်လီၤ. ဝဲအံၤနသုကိးဂၤဒဲးနသုသ့ၣ်ညါယၤ, အခဲအံၤပှၤသဒါအဝဲၢ်ကၠီခံဂၤန့ၣ်န့ၣ် တပာ်ကဲအီၤလၢဒီပုၢ်ဝဲၢ်လၢၤဘၣ်, ဒီးယၤစ့ၢ်ကီးယတနၢ်ပၢၢ်ယၤဘၣ်နီၤ တဲဝဲဒၣ်. မ့မ့ၢ်လၢမုၢ်ဂၤလၢအဂၤတဂၤဒီး တဲဝဲဒၣ် ဒီးနတဲအါန့ၣ်မ့ၢ်ဘၣ်လဲၣ် ယတနာ်ဘၣ်နီၤ. လၢအပူၤကွံာ်န့ၣ် ယထံၣ်ဝဲဒၣ် အဒီပုၢ်ဝဲၢ်ခံဂၤန့ၣ်ဟဲဟးလၢအိၣ်တမ့ၢ်အီၤ. ဒီးမုၢ်ဂၤန့ၣ်တဲဝဲဒၣ်မ့ၢ်, သနာ်က့နသ့ၣ်ညါယၤဖဲအပူၤကွံာ်အံၤန့ၣ် ပလဲၤဟးဝဲဒၣ်လၢဝ့ၢ်ပူၤဒီးပတိလိာ်သးဒီးအဝဲၢ်ကၠီခံဂၤအံၤန့ၣ်လီၤ. ဒီးပတဲပျးဝဲဒၣ် အဝဲသ့ၣ်ခံဂၤလၢပှၤသဒါအဂ့ၢ်အကျိၤဒီးအဝဲသ့ၣ်န့ၣ်နီၤ, တဲဝဲဒၣ်လၢတကနၣ်ဃုာ်ဝဲဒၣ်ဘၣ်, ဒီးတနာ်အီၣ်ဘၣ်ဘၣ်နီၤ တဲဝဲဒၣ်. ဒီးဖဲအပူၤကွံာ်န့ၣ် ပှၤသဒါန့ၣ်လဲၤပှ့ၤဝဲဒၣ်တၢ်လီၢ်တၢ်ကျဲလီၤ နကွၢ်တၢ်မၤဒ်ခဲခဲအံၤ, သူၣ်လီၤဝဲဒၣ်တခီသၣ်ဃီသၣ် ဒီးတကးဒံးဘၣ်သူၣ်ဝဲဒၣ်ဒီးကီၢ်ထူၣ်သ့ၣ်တဖၣ်န့ၣ်အိၣ်ဝဲဒၣ် အအ့ကးလၢအကယၤကယၤန့ၣ်လီၤနီၤ. ပှၤ မ့မ့ၢ်လၢမုၢ်ဂၤအိၣ်တဂၤ အဖိခွါန့ၣ်လဲၤမၤတၢ်ဒီးပှၤသဒါဒီးကဲဝဲဒၣ်ပှၤသဒါအပျဲၢ်န့ၣ်လီၤနီၤ. ဒီးတဲဝဲဒၣ်န့ၣ်လီၤ. မ့ၢ်ဘၣ်ဃးဝဲဒၣ်လၢ အဝဲၢ်ကၠီခံဂၤန့ၣ်န့ၣ် တပာ်ကဲအီၤလၢဒီပုၢ်ဝဲၢ်လၢၤဘၣ် တၢ်ဂ့ၢ်တၢ်ကျိၤတခါန့ၣ်နီၢ်ကီၢ်န့ၣ်လီၤနီၤ တဲဝဲဒၣ်. ဘၣ်မနုၤဃိလဲၣ်န့ၣ် ယၤန့ၣ်ယနၢ်ဟူဝဲဒၣ်လၢပှၤသဒါအမါဒီး အနီၢ်ကစၢ်န့ၣ်တဲအိၣ်သကိးတၢ်ဒီး အဒီပုၢ်ဝဲၢ်ခွါခံဂၤအံၤန့ၣ် တပာ်ကဲအီၤလၢဒီပုၢ်ဝဲၢ်ခွါလၢၤဘၣ်နီၢ်နီၢ်ကီၢ်ကီၢ်န့ၣ်လီၤ. အဃိန့ၣ်ဖဲအံၤပှၤသဝီဖိသ့ၣ်တဖၣ်အံၤန့ၣ် တဂၤဒီးတဂၤန့ၣ်မၤယါလီၤ. စးထီၣ်တဲအီၣ်ဝဲဒၣ်ပှၤသဒါဒီးအဝဲၢ်ကၠီသ့ၣ်တဖၣ်အံၤအဂ့ၢ်အကျိၤန့ၣ်လီၤနီၤ. မ့မ့ၢ်လၢအဝဲၢ်ကၠီခံဂၤအံၤဒုး စးထီၣ်ဖဲပှၤသဝီဖိလဲၤတဲပျးအီၤပှၤသဒါအဂ့ၢ်အကျိၤဝံၤအလီၢ်ခံ ခီဖျိလၢအတနာ်အီၣ်ဝဲဒၣ် ပှၤသဝီဖိသ့ၣ်တဖၣ်အံၤဘၣ်အဃိန့ၣ် တုၤဒၣ်လဲာ်ပှၤသဝီဖိသ့ၣ်တဖၣ်အံၤထံၣ်ဝဲဒၣ်လၢပှၤသဒါန့ၣ် အခဲအံၤအိၣ်ဝဲဒၣ်ဒီးအကီၢ်ကျိာ်အံၤ အ့ကးလၢအကယၤကယၤ ဃီကျိာ်တခီကျိာ် ဒီးစံာ်ပျီသ့ၣ်တဖၣ်န့ၣ် ဒီဒူၣ်ဒီထၢသနာ်က့အံၤန့ၣ် တလဲၤတဲပျးဝဲဒၣ် အကၠီဝဲၢ်ကိဒီးအကၠီန့ၢ်စၢၤဘၣ်အဃိန့ၣ် အဝဲသ့ၣ်ခံဂၤအံၤတသ့ၣ်ညါဝဲဒၣ်ဘၣ်နီၤ. အခဲအံၤ အဒ့ဖိသဒါတဂၤအံၤဒုးအတၢ်အိၣ်မူဒုး လဲၤဖျိဝဲဒၣ်ဖးယံာ်လံ ဒီးနမ့ၢ်ထိၣ်သတြီၤဒီးအဝဲသ့ၣ်ခံဂၤဒုး နထိၣ်သတြီၤတသ့ဘၣ်နီၤ. ဒီးတၢ်ဖံးတၢ်မၤလၢအဂၤတမံၤလၢပှၤသဒါမၤဝဲဒၣ်န့ၣ်ဒုး အဝဲအိးထီၣ်ဝဲဒၣ်စဲးဖးဒိၣ်တဖျၢၣ်လၢအဟံၣ်မဲာ်ညါန့ၣ်လီၤနီၤ. ဒီးစဲးဖးဒိၣ်တဖျၢၣ်အံၤန့ၣ် အဝဲလဲၤပှ့ၤန့ၢ်ဝဲဒၣ်တၢ်ဖိတၢ်လံၤလၢဝ့ၢ်ပူၤဒီးဟးက့ၤဆါဝဲဒၣ်န့ၣ်လီၤ. ဒီးမ့မ့ၢ်လၢအမါသးဘိဒီး ကွၢ်ထွဲဝဲဒၣ်စဲးဖးဒိၣ်တဖျၢၣ်အံၤအဃိန့ၣ် တဘျီညါအံၤအနီၢ်ကစၢ်စ့ၢ်ကီးအိၣ်ဝဲဒၣ်ဒီးတၢ်ဖံးတၢ်မၤသ့ၣ်တဖၣ်န့ၣ်လီၤနီၤ. ဒီးဖဲအံၤပမ့ၢ်ကွၢ်န့ၣ် အဝဲသ့ၣ်ဒီမါဝၤခံဂၤအံၤတၢ်အိၣ်မူန့ၣ် လဲၤထီၣ်လဲၤထီဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဘၣ်ဆၣ်ဒီးတုၤဒၣ်လဲာ် အဝဲသ့ၣ်ဒီမါဝၤခံဂၤအံၤအတၢ်အိၣ်မူန့ၣ် ကလဲၤထီၣ်လဲၤထီဒီးကကဲဒိၣ်ကဲထီ ကျိၣ်စ့ကအိၣ်ဝဲဒၣ် အါထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်န့ၣ် တသးပ့ၤနီၣ်ဝဲဒၣ်အဝဲသ့ၣ်တၢ်အိၣ်မူလၢအပူၤကွံာ်ဘၣ်နီၤ. မ့မ့ၢ်တခီ ဂုာ်ကျဲးစၢးမၤစၢၤဝဲဒၣ်ပှၤသဝီဖိလၢသဝီပူၤဒီး ဂုာ်ကျဲးစၢးတဲတၢ်ဒီးပှၤသဝီဖိသ့ၣ်တဖၣ်န့ၣ်လၢအမုာ်ကတၢၢ်န့ၣ်လီၤနီၤ. လၢတၢ်န့ၣ်အဃိ ပှၤသဝီဖိသ့ၣ်တဖၣ်အံၤဒီး အဲၣ်အီၤကွံအီၤဂ့ၤမး. ဒီးဖဲအံၤ ပှၤသဒါဒီးအတၢ်အိၣ်မူဒီးလဲၤထီၣ်လဲၤထီဂ့ၤမး. ဒီးမ့မ့ၢ်လၢအဝဲၢ်ကၠီခံဂၤအံၤဒီး တလီၤဂာ်ဒ်သိးအီၤဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ခံဂၤန့ၣ် အတၢ်အိၣ်မူန့ၣ်လီၤဂာ်ဝဲဒၣ်လၢကနးထီၣ်နးထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် စးထီၣ်ဖဲအကၠီဝဲၢ်ကိးတဂၤအံၤန့ၢ်ဝဲဒၣ်တၢ်လီၢ်တၢ်ကျဲလၢအပၢ်အိၣ်ဝံၤအလီၢ်ခံ အဝဲလဲၤဆါလီၤဝဲဒၣ်တၢ်လီၢ်တၢ်ကျဲတခါအံၤဒီး ဒိးန့ၢ်ဘၣ်ဝဲဒၣ်ကျိၣ်စ့ဒီဒူၣ်ဒီထၢန့ၣ်လီၤနီၤ. ဒီးကျိၣ်စ့သ့ၣ်တဖၣ်အံၤန့ၣ် အဝဲတလဲၤမၤဝဲဒၣ်စံးဘှါယဲဘၣ် ဒီးတမၤဝဲဒၣ်တၢ်လၢအဂုၤအဂၤနီတမံၤဘၣ်န့ၣ်လီၤ. မ့မ့ၢ်တခီ အဝဲသူဝဲဒၣ်ဒီးအမါသးဘိခံဂၤအံၤန့ၣ်လီၤ. ဒီးအဝဲသ့ၣ်ဒီမါဝၤခံဂၤအံၤဒီး တဖံးတၢ်မၤတၢ်နီတမံၤဘၣ်နီၤ. တနံၤဒီးတနံၤန့ၣ်ဟးလိာ်ကွဲ ဝံၤလီၤန့ၣ်ဟဲက့ၤမံ မံဝံၤအီၣ် အီၣ်ဝံၤမံန့ၣ်လီၤနီၤ. မ့မ့ၢ်လၢအမံၤဘှၢ်ဒီး တဲဝဲဒၣ်ဖိဝဲၢ်ကိးတဂၤတဘူၣ်ဘၣ်. ဘၣ်မနုၤဃိလဲၣ်န့ၣ် ခီဖျိလၢအဝဲအိၣ်ဒီးကျိၣ်စ့အဃိန့ၣ် တၢ်မ့ၢ်ကဲထီၣ်သးတမံၤတမံၤ အဝဲကသူဝဲဒၣ်ကျိၣ်စ့သ့ၣ်တဖၣ်အံၤဒီး ကွၢ်ထွဲဝဲဒၣ်အဖိမုၣ်တဂၤအံၤဂ့ၤမး ဒီးတပျဲဝဲဒၣ်အဖိမုၣ်တဂၤအံၤမၤတၢ်နီတမံၤဘၣ်န့ၣ်လီၤ. ဘၣ်ဆၣ်ဒီးပျဲတုၤတၢ်ဆၢကတီၢ်သ့ၣ်တဖၣ်န့ၣ် လဲၤပူၤကွံာ်ဝဲဒၣ်ယံာ်ထီၣ်ယံာ်ထီၣ်ဒီးမၤသးယါလီၤ. ကၠီဝဲၢ်ကိးတဂၤအံၤန့ၣ် အကျိၣ်စ့သ့ၣ်တဖၣ်န့ၣ်လၢာ်ကွံာ်နၤဧၢ. အဃိန့ၣ်ခဲခဲအံၤန့ၣ် အဝဲသ့ၣ်န့ၣ်တသ့ၣ်ညါဘၣ်ကဘၣ်မၤတၢ်ယါလဲၣ်. မ့မ့ၢ်လၢအမံၤဘှၢ်ပိာ်ခွါဒီး ဟဲဝဲဒၣ်လၢ ဖိဝဲၢ်ကိးတဂၤအံၤအိၣ်ဒီးတဲအီၤန့ၣ်လီၤ. နသုဒီမါဝၤခံဂၤအံၤဒီး ကအီၣ်မံအီၣ်မံယဲဒီးတသ့ဘၣ်. နသုကဘၣ်လဲၤမၤတၢ်န့ၣ်လီၤနီၤ. ဖဲန့ၣ်အခါအဖိမုၣ်သးဘိတဂၤတဲဝဲဒၣ်န့ၣ်လီၤ. ဒီးပၢ်တဂၤအံၤ ပကမၤတၢ်ဒ်လဲၣ်. စးထီၣ်လၢယဖျီသးဒီးယဝၤဝံၤအလီၢ်ခံ ယဝၤမးတမၢယၤတၢ်နီတမံၤ, အိၣ်နကမၢယၤဒီးယမၤဘၣ်နီၤ တဲဝဲဒၣ်. ဖဲန့ၣ်အခါ အပၢ်န့ၣ်တဲအီၤန့ၣ်လီၤ. နတလိၣ်တဲယၤန့ၣ်တဂ့ၤ, စးထီၣ်တနံၤဒီးဆူညါ နသုခံဂၤကဘၣ်လဲၤမၤတၢ်လၢစံာ်ပျီပူၤန့ၣ်လီၤနီၤ. မ့မ့ၢ်လၢဖိဝဲၢ်ကိးဒုးတၢ် အကျိၣ်စ့သ့ၣ်တဖၣ်န့ၣ် တအိၣ်လၢၤလၢမၤယၤလီၤ. ဒ်အမံၤဘှၢ်တဲအီၤအသိးဝဲဒၣ်ဘၣ်မၤဝဲဒၣ်န့ၣ်လီၤနီၤ. အဃိန့ၣ်စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ အနီၢ်ကစၢ်န့ၣ်ဘၣ်လဲၤမၤတၢ်လၢစံာ်ပျီပူၤဒီးအမါန့ၣ်လီၤ. မ့မ့ၢ်လၢအမါတဂၤအံၤဒုးတၢ်တမၤဘၣ်တၢ်လၢစံာ်ပျီပူၤနီတဘျီ, လဲၤမၤတၢ်တတၢတနံၤန့ၣ်မၤသးယါလီၤ. တၢ်ကိၢ်တၢ်ကဲၤတၢ်စူၤအပှၢ်ဖဲဖဲအံၤန့ၣ်နီၤ, အ့န့ၢ်အ့ၣ်ကိၤန့ၣ်လီၤ. ဘၣ်ဆၣ်ဒီးမၤတသ့နီတမံၤဘၣ်. ဘၣ်မနုၤဃိလဲၣ်န့ၣ် အခဲအံၤအဝဲသ့ၣ်ဒီမါဝၤခံဂၤအံၤန့ၣ် အကျိၣ်စ့တအိၣ်ဘၣ်အဃိန့ၣ် ဘၣ်ဟးက့ၤအိၣ်ဝဲဒၣ်ဒီးအပၢ်န့ၣ်လီၤနီၤ. ဒီးမ့မ့ၢ်လၢပှၤန့ဆၢၤစ့ၢ်ကီးအတၢ်အိၣ်မူန့ၣ် တလီၤဆီဒီးအကၠီဝဲၢ်ကိးဘၣ်နီၤ. ဘၣ်မနုၤဃိလဲၣ်န့ၣ် စးထီၣ်ဖဲ အီၤဒီးအမါဖျီသးဝံၤအလီၢ်ခံ အဝဲသ့ၣ်ခံဂၤန့ၣ် လဲၤအိၣ်ဝဲဒၣ်လၢဝ့ၢ်ပူၤဒီးလဲၤမၤတၢ်လၢ company ပူၤဒီးကဲဝဲပျဲၢ်န့ၣ်လီၤနီၤ. ဒီးစးထီၣ်ဖဲအဝဲသ့ၣ်က့ၤဝဲဒၣ်လၢအဒ့ဖိသဒါအအိၣ်ဒီး န့ၢ်ဘၣ်ဝဲဒၣ် တၢ်ထူးတၢ်တီၤတစဲးတမှဲၤဒီးဟဲက့ၤဆါလီၤဝဲဒၣ်န့ၣ်လီၤ. ဒီးကျိၣ်စ့လၢအဝဲသ့ၣ်အဂီၢ်ဒီး တမ့ၢ်လၢအန့ၢ်ဝဲဒၣ်အါထဲန့ၣ်ညါအံၤဘၣ်. ဒီးခီဖျိလၢအဝဲသ့ၣ်ဒီမါဝၤခံဂၤအံၤ ကဲဝဲဒၣ်ပှၤပျဲၢ်ဒီးမၤတၢ်လၢ company ပူၤအဃိန့ၣ် အဝဲသ့ၣ်အတၢ်အိၣ်မူန့ၣ် ပမ့ၢ်တဲဝဲဒၣ်န့ၣ် ကပှ့ၤဝဲဒၣ်ဟံၣ်မ့ၢ်ဂ့ၤ ကါမ့ၢ်ဂ့ၤ ကဟ့ၣ်လီၤဝဲဒၣ်စ့တဘျီဃီန့ၣ်တသ့ဘၣ်နီၤ. မ့မ့ၢ်တခီဟ့ၣ်ဝဲဒၣ်လၢတလါဂီၢ်တလါဂီၢ်န့ၣ်လီၤ. ဒီးခဲအံၤ အဝဲသ့ၣ်ခံဂၤအံၤန့ၣ် တုၤဒၣ်လဲာ်ကဲဝဲဒၣ် ပှၤပျဲၢ်ဒီးမၤတၢ်ယိယိဖိ ဒီးန့ၢ်ဝဲဒၣ်စ့လါတအါဘၣ်သနာ်က့အံၤန့ၣ် အတၢ်အိၣ်မူဒုးအိၣ်မူဝဲဒၣ်တလီၤဆီဒီးကဲဝဲဒၣ်ပှၤသထ့ဘၣ်နီၤ. ဘၣ်ဆၣ်ဒီးတယံာ်ဘၣ်ဒီးတၢ်လၢအဝဲသ့ၣ်တဆိကမိၣ်ဘၣ်န့ၣ်ကဲထီၣ်သးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ခီဖျိလၢ company မၤအီၣ်ဝဲဒၣ်စံးဘှါယ့တလဲၤသးဂ့ၤဂ့ၤဘၣ်ဘၣ်ဘၣ်အဃိန့ၣ် company န့ၣ်တဲဝဲဒၣ်လၢကဘၣ်မၤလီၤစှၤဝဲဒၣ် ပှၤမၤတၢ်ဖိသ့ၣ်တဖၣ်န့ၣ်လီၤ. ဒီးပှၤမၤတၢ်ဖိလၢ company ဃုထၢထီၣ်ဝဲဒၣ်ဒီးကထုးထီၣ်ကွံာ်ဝဲဒၣ်န့ၣ် ပၣ်ဃုာ်ဝဲဒၣ်ဒီးအဝဲသ့ၣ်ဒီမါဝၤခံဂၤအံၤအမံၤန့ၣ်လီၤနီၤ. အဃိန့ၣ်တဘျီညါအံၤမၤသးယါလီၤ. အဝဲသ့ၣ်ဒီမါဝၤခံဂၤအံၤတၢ်ကိၢ်တၢ်ဂီၤထီလံနၤဧၢ. အဝဲသ့ၣ်တၢ်ဖံးတၢ်မၤမ့ၢ်တအိၣ်ဘၣ်န့ၣ် မတၤတဂၤကလီၢ်ဝဲဒၣ်ဟံၣ်ပှ့ၤလဲၣ်, မတၤတဂၤကလီၢ်ဝဲဒၣ်ကါပှ့ၤလဲၣ်. မ့တမ့ၢ်တခီအဝဲသ့ၣ်န့ၣ် ကလဲၤပှ့ၤအီၣ်ဝဲဒၣ်တၢ်အီၣ်တၢ်အီဒ်လဲၣ်နီၤ. ဖဲအံၤပှၤန့ဆၢၤဒီးအမါန့ၣ် အဝဲသ့ၣ်ခံဂၤအံၤ တဂၤဒီးတဂၤန့ၣ် ကွၢ်လိာ်သးမဲာ်ဒီးသူၣ်တမုာ်သးတမုာ်ဘၣ်. ဒီးလၢခံတနံၤပှၤန့ဆၢၤန့ၣ် အဝဲလဲၤပှ့ၤဝဲဒၣ်သံးတကိးဒီးလဲၤဝဲဒၣ်လၢအ manager အအိၣ်န့ၣ်လီၤနီၤ. လဲၤမၤတၢ်မနုၤလဲၣ်န့ၣ် ဆိကမိၣ်ဝဲဒၣ်လၢကလဲၤတဲဝဲဒၣ်အ manager လၢ နီၢ်ဟးထီၣ်ကွံာ်ဝဲဒၣ် အဝဲသ့ၣ်ဒီမိၢ်ဝၤခံဂၤအံၤဘၣ်ဆိ. ဘၣ်ဆၣ်ဒီးဖဲလဲၤဝဲနုာ်လီၤဝဲဒၣ်လၢ company ပူၤအခါန့ၣ် ပှၤလၢအဂုၤအဂၤသ့ၣ်တဖၣ်န့ၣ် ဟဲဝဲဒၣ်လၢ manager အအိၣ်စ့ၢ်ကီးန့ၣ်လီၤနီၤ. အဝဲသ့ၣ်န့ၣ် ဟဲစိာ်ဝဲဒၣ်ဒီးသံးဂၤကိးဂၤကိးန့ၣ်လီၤ. ပျဲတုၤပှၤန့ၣ်စၢၤထံၣ်ဝဲဒၣ်လၢပှၤမၤတၢ်ဖိသ့ၣ်တဖၣ်ဟဲဝဲဒၣ်ဒီဒူၣ်ဒီထၢထံဃီန့ၣ် အနီၢ်ကစၢ်န့ၣ်သ့ၣ်ညါဝဲဒၣ်လံ တၢ်မၤတခိၣ်ဒုးတပ့ၢ်လၢၤဘၣ် တၢ်မုၢ်လၢ်တအိၣ်လၢၤဘၣ်နီၤ. အဃိန့ၣ် တၢ် pressure တခါအံၤဒ် ယမ့ၢ်လဲၤဟ့ၣ်လီၤဝဲဒၣ် manager သနာ်က့ ကဲထီၣ်ဝဲဒၣ်တၢ်ကလီကလီန့ၣ်လီၤနီၤ. ဒီးဖဲန့ၣ် အဝဲဟဲက့ၤစိာ်ဝဲဒၣ်လၢဟံၣ်ဒီးဟဲက့ၤဝဲဒၣ်လၢအမါအအိၣ်န့ၣ်လီၤ. မ့မ့ၢ်လၢအမါသးဘိဒုးတဲအီၤ ဒီးမၤသးယါလီၤ ဖုပှၢ်ကၠံဧၢ, နလဲၤတၢ်တနံၤညါအံၤ, ဒီးနတၢ်အံၤနလဲၤပှ့ၤဘၣ်လၢသံးတကိး. ဒီးဖဲန့ၣ် ပှၤန့ၣ်စၢၤန့ၣ်တဲဝဲဒၣ်အမါန့ၣ်လီၤ. အီ, ယလဲၤပှ့ၤဝဲဒၣ်သံးတကိးန့ၣ် ယဆိကမိၣ်သးလၢ ယကလဲၤတဲဝဲဒၣ် manager လၢ နီၢ်ဟးထီၣ်ကွံာ်ဘၣ်ဘၣ်ဆိ. ဘၣ်ဆၣ်ဒီးပှၤမၤတၢ်ဖိလၢအဂုၤအဂၤသ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်ဒီထၢအဃိန့ၣ် ယဆိကမိၣ်သံးတကိး ယမ့ၢ်ဟ့ၣ်လီၤဝဲဒၣ် manager သနာ်က့ ကဲထီၣ်ဝဲဒၣ်တၢ်ကလီကလီဒီး ယဟဲက့ၤစိာ်လၢဟံၣ်န့ၣ်လီၤနီၤ. ဒီးဖဲန့ၣ်ပှၤ အမါသးဘိန့ၣ် မဲာ်ထံလီၤညီမးအံၤလီၤနီၤ. တဲဝဲဒၣ်တၢ်မၤတခိၣ်အံၤ ပကမၤဒ်လဲၣ်, ပခံဂၤတၢ်ဖံးတၢ်မၤမ့ၢ်တအိၣ်လၢၤဘၣ်ဒီး နသ့ၣ်ညါလီၤမ့ၢ်ဧါ, ပဘၣ်လီၢ်ဝဲဒၣ်ဟံၣ်ပှ့ၤ, ပဘၣ်လီၢ်လီၤဝဲဒၣ်ကါပှ့ၤ. ဒီးဖဲန့ၣ်တယံာ်ဘၣ်ဒီး အဝဲသ့ၣ်ဒီမိၢ်ဝၤခံဂၤအံၤ လဲၤဟံးလိာ်ဝဲဒၣ်စ့လၢပှၤဂုၤပှၤဂၤအအိၣ်ဒီး အဝဲသ့ၣ်န့ၣ်လီၤဆိဝဲဒၣ်ဟံၣ်ပှ့ၤဒီးကါပှ့ၤန့ၣ်လီၤနီၤ. ပူၤကွံာ်ဝဲဒၣ်တယံာ်ဘၣ်ဒီး company န့ၣ် ကၠီညၣ်လီၤဝဲဒၣ်ဒီးတဲဝဲဒၣ်န့ၣ်လီၤ. ပှၤသ့ၣ်တဖၣ်လၢကဘၣ်ဟးထီၣ်ဝဲဒၣ်လၢ company အပူၤန့ၣ်လီၤနီၤ. ဖဲန့ၣ်အခါပၣ်ဃုာ်ဝဲဒၣ်ဒီးပှၤန့ၣ်စၢၤဒီးအမါမံၤန့ၣ်လီၤ. အဃိန့ၣ်တဘျီညါအံၤ အဝဲသ့ၣ်ဒီမိၢ်ဝၤခံဂၤအံၤဒ်တၢ်ဖံးတၢ်မၤတအိၣ်လၢၤဘၣ်, ဒီးကလီဝဲဒၣ်ဟံၣ်ပှ့ၤဒီးစ့တအိၣ်ဘၣ်, ကလီဝဲဒၣ်ကါပှ့ၤဒီးစ့တအိၣ်ဘၣ်န့ၣ်လီၤနီၤ. ဒီးဖဲန့ၣ် ပှၤန့ၣ်စၢၤန့ၣ်တဲဝဲဒၣ်လၢ အကလဲၤဆါလီၤက့ၤဝဲဒၣ် အတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးအတၢ်လီၢ်တၢ်ကျဲသ့ၣ်တဖၣ်အံၤ ကဆါလီၤဝဲဒၣ်သနာ်က့န့ၣ် လၢကလီဝဲဒၣ်အကမၣ်သ့ၣ်တဖၣ်န့ၣ် မၤတလၢဘၣ်န့ၣ်လီၤနီၤ. ဒီးလၢခံကတၢၢ် ပှၤဟဲသ့ဝဲဒၣ်အဟံၣ်ဒီးအကါသ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ် အဝဲသ့ၣ်ဒီမိၢ်ဝၤခံဂၤဆၢတဲာ်လီၤအသးလၢ ကက့ၤအိၣ်ဝဲဒၣ်လၢအဒ့ဖိအသဝီန့ၣ်လီၤ. ဘၣ်ဆၣ်ဒီးဆၢကတီၢ်ဖဲ အဝဲသ့ၣ်ဒီမိၢ်ဝၤခံဂၤဘိၣ်ထီၣ်ဝဲဒၣ်ဆ့ကူဆ့ကၤအခါန့ၣ် ဘၣ်ဝဲဒၣ်လၢအကၠီဝဲၢ်ကိးဒီးအမါန့ၣ် ဟဲဟးဝဲဒၣ်လၢအအိၣ်န့ၣ်လီၤနီၤ. ပျဲတုၤအဝဲသ့ၣ်တိၢ်လိာ်သးထံဃီန့ၣ် မၤသးယါလီၤ. အကၠီဝဲၢ်ကိးန့ၣ်ထံၣ်ဝဲဒၣ်လၢ အဒ့ဖိန့ၣ်စၢၤအံၤ ဘိၣ်ထီၣ်ဝဲတၢ်ဘိၣ်တၢ်စၢၤဒီးစံးအီၤန့ၣ်လီၤ. ဒီးနတၢ်အံၤကကလဲၣ်, နသုဒီမိၢ်ဝၤခံဂၤကလဲၤဟးလိာ်ကွဲဝဲနီၤ စံးဝဲဒၣ်. ဒီးဖဲအံၤပှၤန့ၣ်စၢၤန့ၣ်တဲဝဲဒၣ်အကၠီဝဲၢ်ကိးန့ၣ်လီၤ. အီ တမ့ၢ်ယါန့ၣ်ဘၣ်. အခဲအံၤခီဖျိလၢပဒီမိၢ်ဝၤခံဂၤအံၤ ပတၢ်ဖံးတၢ်မၤတအိၣ်လၢၤဘၣ်အဃိန့ၣ် ပဟံၣ်အီၤဒီးပလီၢ်ပှ့ၤတတိာ်လၢၤယဲဘၣ်, ကါဒီးလီၢ်ပှ့ၤတတိာ်လၢၤဘၣ်အဃိန့ၣ် ယဆိကမိၣ်ယကက့ၤအိၣ်ဝဲဒၣ်တၢ်လီၢ်တၢ်ကျဲလၢညါခါပပၢ်ဟ့ၣ်လီၤဝဲအိၣ်တတီၤတဝဲ, ယပာ်ဃာ်ဒီးယဆိကမိၣ်ယကက့ၤအိၣ်ဖဲန့ၣ်လီၤ. ဒီးမ့မ့ၢ်လၢအကၠီဝဲၢ်ကိးဒီးနၢ်ဟူဝဲဒၣ်ယဲထံဃီန့ၣ် ကၠီၣ်ထံအသးလၢနီၤ. ဘၣ်မနုၤဃိလဲၣ်န့ၣ် အဝဲဟဲဟးဝဲဒၣ်လၢအဒ့ဖိန့ၣ်စၢၤအံၤအအိၣ်န့ၣ် ဆိကမိၣ်ဝဲဒၣ်လၢကဟဲဃ့ဆိဝဲဒၣ်စ့န့ၣ်လီၤနီၤ. ဘၣ်ဆၣ်ဒီးပျဲတုၤနၢ်ဟူဝဲဒၣ်လၢ တၢ်ကဲထီၣ်သးယဲထံဃီန့ၣ်မၤသးယါလီၤ. မ့မ့ၢ်လၢအမါသးဘိဒုးသးဝဲဒၣ်လၢ အဒ့ဖိန့ၣ်စၢၤဒီးကဃ့ဝဲဒၣ်ကျိၣ်စ့လၢအဝဲသ့ၣ်အိၣ်အဃိန့ၣ် အဝဲကရီတဲဝဲဒၣ်အဝၤန့ၣ်လီၤနီၤ. ကၠီဝဲၢ်ကိးဧၢ, ယဆိကမိၣ်ဒ်နၤဒီးယၤခံဂၤ ပကဘၣ်လဲၤပှ့ၤတၢ်လၢန့ၣ်ဒံး, အဃိန့ၣ် ပဘၣ်ဘၣ်ဝဲဒၣ် နဒ့ဖိဒီးအမါဝံၤ ပကရီလဲၤအီၤတဲဝဲဒၣ် ကကပကစဲးခံဒီးနီၤ. ဒီးဖဲန့ၣ် အကၠီဝဲၢ်ကိးတဂၤအံၤမၤသးယါလီၤ. ဘၣ်ဘၣ်ဝဲဒၣ်အဒ့ဖိန့ၣ်စၢၤဒီး အဝဲသ့ၣ်ဒီမိၢ်ဝၤခံဂၤပိာ်လိာ်သးခံဒီးက့ၤဝဲဒၣ်လၢအကစၢ်ဟံၣ်ကစၢ်ဃီန့ၣ်လီၤနီၤ. ဒီးမ့မ့ၢ်လၢပှၤန့ၣ်စၢၤဒီး အဝဲကိးထီၣ်ဝဲဒၣ်အမါသးဘိဒီး အဝဲလဲၤအိၣ်ဝဲဒၣ်လၢတၢ်လီၢ်တတီၤလၢညါခါအပၢ်ဟ့ၣ်လီၤအီၤဒီး အဝဲတ့ထီၣ်ဝဲဒၣ်ဒဲဖိဆံးဆံးဖိဒီးအိၣ်ဝဲဒၣ်ဖဲန့ၣ်လီၤ. ဒီးမ့မ့ၢ်လၢပှၤဝဲၢ်ကိးဒီးတနံၤဒီးတနံၤန့ၣ် အဝဲဘၣ်လဲၤဝၢ်လီၤဝဲဒၣ်လၢစံာ်ပျီပူၤဒီးအမါသးဘိဒီးလဲၤသူၣ်ဝဲဒၣ်ဘုဟုသ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်ပူၤကွံာ်ဝဲဒၣ်တယံာ်ဘၣ်ဒီး အဝဲသ့ၣ်ဒီပုၢ်ဝဲၢ်ခံဂၤနၢ်ဟူဝဲဒၣ်အဒ့ဖိသဒါတၢ်ကစီၣ်နၤဧၢ, ဒီးဖဲန့ၣ်အဝဲသ့ၣ်ခံဂၤတနာ်အီၣ်ဝဲဒၣ်ဘၣ်နီၤ. ဘၣ်ဆၣ်ဒီးပျဲတုၤအဝဲသ့ၣ်လဲၤဝဲဒၣ်လၢသဝီဒီးလဲၤထံၣ်ဝဲဒၣ်လၢအဒ့ဖိဒီးအဟံၣ်ဃီန့ၣ်ဖးဒိၣ်ဖးထီ, အိၣ်ပၠးဒီးစဲးဖးဒိၣ်တဖျၢၣ်, ဒီးစံာ်ပျီသ့ၣ်တဖၣ်န့ၣ် ဒီဒူၣ်ဒီထၢ, မ့မ့ၢ်လၢကျီၢ်ပနၢ်သ့ၣ်တဖၣ်န့ၣ် တလိၣ်တဲလၢၤတဂ့ၤ, ဒီးကွၢ်တၢ်လၢတၢ်ကပၤဒီးထံၣ်ဝဲဒၣ်လၢကီၢ်ကျိးသ့ၣ်တဖၣ်န့ၣ် အိၣ်ဝဲဒၣ်ညါအံၤကးလၢအကယၤကယၤထံဃီန့ၣ်မၤသးယါလီၤ. အဝဲသ့ၣ်န့ၣ်နီၤ ကွၢ်ဝဲဒၣ်ဒ့ဖိဒီးတမုာ်ဘၣ်ဒီးကွၢ်ဆါဝဲဒၣ်မဲာ်န့ၣ်လီၤနၤဧၢ. ဝံၤဘျီန့ၣ် အဝဲသ့ၣ်ခံဂၤတဲအိၣ်သကိးတၢ်ဒီးတဲဝဲဒၣ်န့ၣ်လီၤ. ကဲထီၣ်သးတသ့နီတစဲးဘၣ်. ဘၣ်မနုၤဃိလဲၣ်န့ၣ် ပဒ့ဖိတဒါတဂၤအံၤလၢအပူၤကွံာ်တၢ်တအိၣ်ဒီးအီၤနီတမံၤဘၣ်န့ၣ်လီၤ. အိၣ်အိၣ်ကကဲဒိၣ်ထီၣ်ကဲထီထီၣ်ဝဲဒၣ်ချ့တဘၢၣ်ဘၢၣ်အံၤဒုးကဲထီၣ်သးတသ့ဘၣ်. ဒီးအဝဲသ့ၣ်န့ၣ်တနာ်ဝဲဒၣ်ဘၣ်နၤဧၢ. တဲဝဲဒၣ်လၢပှၤသဒါန့ၣ် လၢညါခါအကျိၣ်အစ့တဘၣ်မးတအိၣ်ဘၣ်ဒီး ဘၣ်သ့ၣ်သ့ၣ် ပှၤတဂၤအံၤကဘၣ်န့ၢ်ဝဲဒၣ် ပပၢ်အတၢ်ထူးတၢ်တီၤန့ၣ်လီၤ. အဃိန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် ဟဲဝဲဒၣ်လၢပှၤသဒါအအိၣ်ထံဃီန့ၣ်လီၤနီၤ. ဒီးမ့မ့ၢ်လၢအဝဲသ့ၣ်ခံဂၤအံၤအမါန့ၣ် ဟဲပိာ်ဝဲဒၣ်အဝဲသ့ၣ်ခံဂၤအံၤခံစ့ၢ်ကီးန့ၣ်လီၤနီၤ. ဒီးပျဲတုၤအဝဲသ့ၣ်ဒီပုၢ်ဝဲၢ်ခံဂၤဟဲဝဲဒၣ်တုၤလၢပှၤသဒါဟံၣ်မဲာ်ညါအခါန့ၣ် ဟဲဆၢထၢၣ်ဝဲဒၣ်လၢစဲမဲာ်ညါဒီးကိးကၠိဝဲဒၣ်ပှၤသဒါန့ၣ်လီၤနီၤ. ပှၤသဒါ, ပှၤသဒါနအိၣ်ဖဲလဲၣ်, ဟဲထီၣ်လၢဟံၣ်မဲာ်ညါဒံး. ဖဲန့ၣ်အခါဘၣ်ဝဲဒၣ်လၢပှၤသဒါဒီးအမါန့ၣ် ရဲၣ်လီၤဝဲဒၣ်တၢ်ဖိတၢ်လံၤလၢတၢ်ကိးပူၤဒီး ဖဲအဝဲသ့ၣ်နၢ်ဟူဝဲဒၣ်လၢပှၤကိးကၠိဝဲသ့ၣ်ထံဃီန့ၣ် အဝဲသ့ၣ်ဒီမိၢ်ဝၤခံဂၤကွၢ်လိာ်သးမဲာ်ဒီးတနၢ်ပၢၢ်ဝဲဒၣ်ဘၣ်, အိၣ်အိၣ်မတဂၤဟဲကိးတၢ်တဂၤလဲၣ်နီၤ. အဃိန့ၣ် အဝဲသ့ၣ်လဲၤထီၣ်ဝဲဒၣ်လၢစဲမဲာ်ညါဒီးထံၣ်ဝဲဒၣ်လၢ အဝဲၢ်ကၠီဝဲၢ်ကိဒီးအန့ၣ်စၢၤန့ၣ် ဟဲလၢအဝဲသ့ၣ်အအိၣ်န့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိလၢအိၣ်လၢတၢ်ဃိတၢ်ဃၢၤသ့ၣ်တဖၣ်န့ၣ်ဒုး ပျဲတုၤနၢ်ဟူဝဲဒၣ်တၢ်ကလုၢ်သီၣ်ဖးဒိၣ်ထံဃီန့ၣ် အဝဲသ့ၣ်န့ၣ်ဟဲကွၢ်ဖိတၢ်ဒီဒူၣ်ဒီထၢန့ၣ်လီၤနီၤ. ဖဲန့ၣ်အခါ အဝဲသ့ၣ်ဒီပုၢ်ဝဲၢ်သၢဂၤအံၤတိလိာ်သးထံဃီန့ၣ်မၤသးယါလီၤ. တဂၤဒီးတဂၤန့ၣ်ကွၢ်လိာ်သးမဲာ်တလီၤဆီဒီးကဲဝဲဒၣ်ဒုၣ်ဒါဘၣ်နီၤ. တကၠိဖိ ပှၤသဒါန့ၣ်တဲထီၣ်ဝဲဒၣ်လၢအကလုၢ်ကဖီယီၢ်ဖိန့ၣ်လီၤ. ဒီးကၠီသ့ၣ်ဧၢ, နတၢ်အံၤနသုဟဲလၢယအိၣ် တၢ်မနုၤကဲထီၣ်သးလဲၣ်, မ့ၢ်ယမၤကမၣ်နသုတၢ်တမံၤမံၤဝဲနီၤ. ပှၤမ့မ့ၢ်လၢပှၤဝဲၢ်ကိဒုး အဝဲတဲထီၣ်ဝဲဒၣ်လၢကလုၢ်ဖးဒိၣ်န့ၣ်လီၤ. နသုကိးဂၤဒဲးနီၤ, ဟဲကွၢ်ဖိဒံးနီၤ, အဝဲကိးကၠိဝဲဒၣ်ပှၤသဝီဖိသ့ၣ်တဖၣ်န့ၣ်, နဟဲကွၢ်စၢ်မးယဒ့ဖိသဒါဒံး. ပှၤမ့မ့ၢ်လၢပှၤသဒါဒုးတဲဝဲ, ဒီးကၠီ, တၢ်မၤတခိၣ်ဒုးနလိၣ်ကိးပသူယါန့ၣ်ဘၣ်လဲၣ်နီၤ. ယမၤတၢ်မ့ၢ်ကမၣ်တမံၤမံၤန့ၣ် နတဲယၤသ့ယၤသ့, ဒီးယလဲၤမၤကမၣ်နၤတၢ်မနုၤလဲၣ်နီၤ, အဝဲစံးဝဲဒၣ်ကၠီဝဲၢ်ကိလၢသီတဘျီကဒီးန့ၣ်လီၤ. ဒီးဖဲအံၤအကၠီဝဲၢ်ကိန့ၣ်တဲဝဲဒၣ်န့ၣ်လီၤ. ပှၤသဒါဧၢ, နတဲဝဲမ့ၢ်တီဒံး, ဖဲပပၢ်သံဝံၤအလီၢ်ခံ အဟ့ၣ်နၤတၢ်ထူးတၢ်တီၤမနုၤသ့ၣ်တဖၣ်န့ၣ်လဲၣ်. နကွၢ်စၢ်မးဒံးအခဲအံၤ, နတၢ်အိၣ်မူန့ၣ် အိၣ်ဘၣ်အ့ၣ်အ့ၣ်စ့ဒီးလဲၤထီၣ်လဲၤထီတဘၢဘၢအံၤ, မ့မ့ၢ်လၢပှၤန့ၣ် ပဘၣ်ဖှီၣ်ဘၣ်ယာ်. ပှၤမ့မ့ၢ်လၢပှၤန့ၣ်စၢၤဒီး ဝဲတဲဒၣ်မ့ၢ်မ့ၢ်ပှၤသဒါ, နတဲဝဲဒံး, နအံၤလီၢ်ခၢးဝဲနလံၣ်အီၣ်လီအီၣ်ဝဲမး, ဖဲပပၢ်သံဝံၤအလီၢ်ခံ အဟ့ၣ်နၤတၢ်မနုၤလဲၣ်, မ့တမ့ၢ်လၢကီၢ်နဒိးန့ၢ်ဘၣ်တၢ်မနုၤလဲၣ်, နကဘၣ်တဲဝဲမ့ၢ်တီနီၤ. နကွၢ်စၢ်မးနတၢ်အိၣ်မူဒံး, တလီၤဂာ်ဒီးပှၤနီတစဲးဘၣ်, မ့မ့ၢ်လၢပှၤန့ၣ် ပဘၣ်ကီဘၣ်ခဲညါ, ပဘၣ်ကဲဝဲဖှီၣ်ဖိယာ်ဖိ, လီၢ်ခၢးဝဲနၤအံၤနကဲဝဲဒၣ်ပှၤကဲအံၤအီၤမးနီၤ. ဒီးမ့မ့ၢ်လၢပှၤသဒါအမါန့ၣ်တဲဝဲဒၣ်အကၠီဝဲၢ်ကိဒီးအကၠီန့ၣ်စၢၤန့ၣ်လီၤ. ဒီးကၠီသ့ၣ်ဧၢ, တဲကယီကယီမး, တၢ်ဂ့ၢ်တၢ်ကျိၤမ့ၢ်အိၣ်ဝဲဒၣ်တမံၤမံၤဒီး ပတဲလိာ်သးလၢအဂ့ၤဝါန့ၣ်ဝံၤလီၤ. အိၣ်ဖဲန့ၣ်အခါ ပှၤဝဲၢ်ကိန့ၣ်ကွၢ်ဝဲဒၣ်လၢပှၤသဒါအမါအိၣ်ဒီးတဲဝဲဒၣ်, နတလိၣ်သီၣ်တဂ့ၤ, တၢ်ဂ့ၢ်တၢ်ကျိၤတခါန့ၣ် ဘၣ်ဃးဝဲဒၣ်လၢပဒီပုၢ်ဝဲၢ်တၢ်ဂ့ၢ်တၢ်ကျိၤန့ၣ်လီၤ. တမ့ၢ်ဝဲဒၣ်နတၢ်ဂ့ၢ်တၢ်ကျိၤဘၣ်နီၤ. အဝဲဃါဝဲဒၣ်ပှၤသဒါအမါန့ၣ်လီၤနီၤ. မ့မ့ၢ်လၢပှၤသဒါန့ၣ်အိၣ်ဝဲဒၣ်လၢအမါအလီၢ်ခံဒီး ပျဲတုၤအကၠီခံဂၤအံၤဃါဝဲဒၣ်အမါယဲထံဃီန့ၣ်, အနီၢ်ကစၢ်န့ၣ်က့ၤဃါဆၢကဒါဝဲဒၣ်အဝဲၢ်ကၠီခံဂၤအံၤန့ၣ်လီၤနီၤ. ဒီးတဲဝဲဒၣ်န့ၣ်လီၤ. နသုခံဂၤအံၤတလိၣ်ဃါယမါယဲန့ၣ်တဂ့ၤ. အီၤန့ၣ်ကဲဝဲဒၣ်ယမါန့ၣ်လီၤ. အကတဲတၢ်တမံၤတမံၤန့ၣ် ဘၣ်ဃးဒီးယၤန့ၣ်လီၤ. လၢနသုခံဂၤအံၤအီၤ နသုတလိၣ်ဟဲမၤဘံဘူနသုသးဒီးပှၤဘၣ်နီၤ တဲဝဲဒၣ်. ဒီးဆၢကတီၢ်ဖဲန့ၣ်အခါ အကၠီဝဲၢ်ကိဒီးယမါန့ၣ် ပညိၣ်ဝဲဒၣ်စုဒ့လၢပှၤသဒါအအိၣ်ဒီးတဲဝဲဒၣ်, ပှၤသဒါ, နအံၤလီၢ်ခၢးဝဲကဲကဲအံၤဟီမး, နကဲထီၣ်ဘၣ်ဝဲဒၣ်ပှၤသထ့ဘျီန့ၣ်, နအဲၣ်ဒိးပာ်တ့ၢ်က့ၤဝဲဒၣ်နဝဲၢ်ကၠီဒီး နအဲၣ်ဒိးပာ်ကဲဝဲသ့ၣ်လၢဒီပုၢ်ဝဲၢ်ဘၣ်န့ၣ်, ဝဲတဲဝဲဒၣ်လၢကလုၢ်ဖးဒိၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဲၣ်ဒိးမၤလီၤမဲာ်ဆှးဝဲဒၣ်ပှၤသဒါဒီး တဲဝဲဒၣ်ကဲအံၤန့ၣ် ဒ်သိးဒီးပှၤသဝီဖိသ့ၣ်တဖၣ်န့ၣ် မ့ၢ်နၢ်ဟူဝဲဒၣ်ဒီးကထံၣ်ကမၣ်ဝဲဒၣ်ပှၤသဒါန့ၣ်လီၤနီၤ. ဘၣ်ဆၣ်ဒီးဖဲအံၤလီၤဂာ်ဝဲဒၣ်လၢပှၤသဒါန့ၣ် အတၢ်သူၣ်စူၤသးစူၤလၢအဝဲၢ်ကၠီအဖီခိၣ်န့ၣ် လၢာ်ကွံာ်ဝဲဒၣ်န့ၣ်လီၤနီၤ. ဝံၤဘျီန့ၣ် တဲဝဲသ့ၣ်ကဲအံၤန့ၣ်လီၤ. နသုတဲဝဲဒၣ်လၢ ယတအဲၣ်ဒိးပာ်ကဲဝဲဒၣ်နသုလၢဒီပုၢ်ဝဲၢ်ဘၣ်. ယဆိကမိၣ်ဒုးတမ့ၢ်ယၤဘၣ်, မ့မ့ၢ်တခီလၢနသုခံဂၤအံၤအီၤ, နသုနီၣ်ဘၣ်ဒံးယၤလၢအပူၤကွံာ်, နသုတဲယၤဒ်လဲၣ်, နသုဆိကမိၣ်ဆံးယၤ, ဒီးနသုတဲယၤလၢတဘၣ်လဲၤလၢနသုအိၣ်တဂ့ၤ, နသုတအဲၣ်ဒိးပာ်ကဲယၤလၢဒီပုၢ်ဝဲၢ်လၢၤဘၣ်န့ၣ်လီၤ. ပှၤမ့မ့ၢ်လၢအဝဲၢ်ကၠီဒီး လီၤဂာ်ဝဲဒၣ်လၢကပှ့ၤထီၣ်တၢ်နၤဧၢနီၤ, အကၠီဝဲၢ်ကိန့ၣ်, ဝံၤလီၤန့ၣ်တဲဝဲဒၣ်ပှၤသဒါန့ၣ်လီၤ. ပှၤသဒါ, နတလိၣ်ဒံၣ်အီၣ်တၢ်လီတၢ်နီတစဲးတဂ့ၤ. ပပၢ်ဟ့ၣ်လီၤနၤတၢ်မနုၤလဲၣ်န့ၣ် ဟ့ၣ်နီၤလီၤပှၤခဲအံၤ. ခဲအံၤနကဲဒိၣ်ထီၣ်န့ၣ် ခီဖျိလၢနလံၣ်အီၣ်လီပှၤန့ၣ်လီၤနီၤ. ပှၤမ့မ့ၢ်လၢပှၤသဒါဒီး တသူၣ်မံသးမံနီတစဲးဘၣ်လၢအကၠီန့ၣ် ဆိကမိၣ်ကမၣ်ကဲအံၤန့ၣ်လီၤနီၤ. အဃိန့ၣ် အဝဲတဲဝဲဒၣ်န့ၣ်လီၤ. ဒီးဖဲပနီၤလီၤဝဲဒၣ် တၢ်ထူးတၢ်တီၤအခါန့ၣ် နသုတနီၣ်ဘၣ်လၢၤဧါ. လၢသ့ၣ်တၢ်တဖျၢၣ်န့ၣ်အပူၤန့ၣ် မနုၤအိၣ်လဲၣ်, တၢ်မနုၤမးတအိၣ်ဘၣ် နသုသ့ၣ်ညါလီၤတမ့ၢ်ဧါ. ဒီးမ့မ့ၢ်လၢနၤန့ၣ် နဟံးထီၣ်ဝဲဒၣ်လၢဘဲဒမးလၢအိၣ်ဝဲဒၣ်လၢသ့ၣ်တၢ်တဖျၢၣ်န့ၣ် အကပၤလၢာ်ကၠီ, ဒီးနတဟ့ၣ်နီၤလီၤယၤနီတဖျၢၣ်ဘၣ်. နဆိကမိၣ်ဝဲဒၣ်မးဒ် ယကလဲၤဟံးန့ၢ်ဝဲဒၣ်တၢ်ထူးတၢ်တီၤဖဲလဲၣ်. ပှၤဖဲပှၤသဒါန့ၣ် ယတဲဆၢလၢအကလုၢ်ဖးဒိၣ်န့ၣ်လီၤနီၤ. ဒီးမ့မ့ၢ်လၢအန့ၣ်စၢၤဒီး တဲဝဲဒၣ်မ့ၢ်ယဲန့ၣ်န့ၣ် နတၢ်တအိၣ်နီတမံၤဒီး နဟဲကဲထီၣ်ဝဲဒၣ်သထ့ကဲအံၤသ့ဒ်လဲၣ်နီၤ. ဒီးဖဲန့ၣ်ပှၤသဒါန့ၣ်တဲအီၤ, နသုတသ့ၣ်ညါဘၣ်နီၤ. ဖဲနသုက့ၤဝံၤအလီၢ်ခံ ယထံၣ်ဝဲဒၣ်လၢပဒမဲာ်ဆံးဆံးဖိတဖျၢၣ်ဒီး ယလဲၤဆါအီၤန့ၣ်လီၤ. ဒီးကျိၣ်စ့လၢအန့ၢ်သ့ၣ်တဖၣ်န့ၣ်န့ၣ် ယဟဲက့ၤပှ့ၤဒၣ် ယဟဲက့ၤဂုာ်ကျဲးစၢးမၤဒၣ် ဒီးယမၤအါထီၣ်ဝဲဒၣ်ယကျိၣ်စ့သ့ၣ်တဖၣ်န့ၣ် တဘျီတစဲးတဘျီတစဲးန့ၣ်လီၤ. နသုမ့ၢ်တနာ်ဘၣ်န့ၣ် နသုကးမးပှၤသဝီဖိသ့ၣ်တဖၣ်အံၤဒ်နီၤ. ပှၤမ့ၢ်လၢပှၤသဝီဖိသ့ၣ်တဖၣ်န့ၣ် တၢ်သ့ၣ်ညါဝဲဒၣ်န့ၣ်လီၤ. လၢအပူၤကွံာ်ပှၤသဒါဒီးအမါန့ၣ် အဝဲသ့ၣ်န့ၣ်ဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤနီၤ. အဃိန့ၣ် အဝဲသ့ၣ်တဲဝဲဒၣ် မ့ၢ်မ့ၢ် နသုဒ့ဖိသဒါန့ၣ် ဂုာ်ကျဲးစၢးမၤတၢ်ကိးနံၤဒဲးန့ၣ်လီၤ. ဒီးကျိၣ်စ့လၢအန့ၢ်သ့ၣ်တဖၣ်န့ၣ်န့ၣ် တဟးသူလၢာ်ဝဲဒၣ်ကလီကလီဘၣ်. မ့မ့ၢ်တခီပှ့ၤအါထီၣ်ဝဲဒၣ်တၢ်လီၢ်တၢ်ကျဲဒီး မၤအီၣ်ဒၣ်သူၣ်အီၣ်ဒၣ်ဖျးအီၣ်ဒၣ်ဒီး ဂုာ်ကျဲးစၢးစူးကျိၣ်စူးစ့န့ၣ်လီၤနီၤ တဲဝဲဒၣ်. ဒီးပျဲတုၤပှၤသဝီဖိသ့ၣ်တဖၣ်အံၤန့ၣ် လီၤဂာ်ဝဲဒၣ်လၢကအိၣ်ဃူဝဲဒၣ်ပှၤသဒါဒီးတဲဝဲဒၣ် ပှၤဝဲၢ်ကိဒီးပှၤနံၤစၢၤယဲၢ်ထံဃီန့ၣ် ဖဲအဝဲသ့ၣ်န့ၣ် မဲာ်ထီၣ်ဂီၤနါထီၣ်ဂီၤဒီးတသ့ၣ်ညါဘၣ် ကဘၣ်မၤဒ်လဲၣ်. ဘၣ်မနုၤဃိလဲၣ်န့ၣ် အခဲအံၤန့ၣ် ပှၤသဝီဖိသ့ၣ်တဖၣ်အံၤသ့ၣ်ညါဝဲဒၣ်လံ. အဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် မၤနၢၤအီၣ်ဝဲဒၣ်ပှၤသဒါန့ၣ်လီၤနီၤ. လၢတၢ်န့ၣ်အဃိ အဝဲသ့ၣ်တူၢ်ဘၣ်ဝဲဒၣ်လၢလီၤမဲာ်ဆှးဒိၣ်မးအဃိန့ၣ် တအဲၣ်ဒိးအိၣ်ဝဲဒၣ်ဖဲအံၤလၢၤဘၣ် ဒီးဟးထီၣ်ဝဲဒၣ်လၢသဝီပူၤန့ၣ်လီၤ. ဒီးဆၢကတီၢ်ဖဲအဝဲသ့ၣ်ဟးထီၣ်ဝဲဒၣ်အခါန့ၣ် ပှၤသဒါန့ၣ်တဲဝဲသ့ၣ်န့ၣ်လီၤနီၤ. စးထီၣ်တနံၤဒီးဆူညါ တဘၣ်ဟဲလၢယအိၣ်လ့ၤတက့ၢ်လၢၤတဂ့ၤ. နသုမ့ၢ်ဟဲလၢယအိၣ်ဒီးယကဟံးရ့န့ၣ်လီၤနီၤ. အနီၢ်ကီၢ်န့ၣ် အဝဲၢ်ကၠီခံဂၤအံၤမ့ၢ်ဟဲဝဲဒၣ်ကစုဒုဖိဒီး မ့ၢ်ဟဲတဲအိၣ်သကိးတၢ်ဒီးပှၤသဒါန့ၣ် ဘၣ်သ့ၣ်သ့ၣ်ပှၤသဒါန့ၣ် ကတဲပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ဟ့ၣ်နီၤလီၤအီၤတၢ်ထူးတၢ်တီၤသ့ၣ်တဖၣ်န့ၣ်ဒီး မၤစၢၤအဝဲသ့ၣ်ခံဂၤအံၤသ့န့ၣ်လီၤနီၤ. ဘၣ်ဆၣ်ဒီးအဝဲသ့ၣ်ခံဂၤအံၤတမ့ၢ်ညါန့ၣ်ဘၣ်နီၤ. ဟဲဝဲဒၣ်လၢအဒ့ဖိသဒါအအိၣ်န့ၣ် ဒ်သိးဒီးကဟဲမၤလီၤမဲာ်ဆှးအီၤန့ၣ်လီၤနီၤ. ဘၣ်ဆၣ်ဒီးလၢခံကတၢၢ်ပှၤသ့ၣ်တဖၣ်လၢဘၣ်တူၢ်တၢ်မဲာ်ဆှးန့ၣ် တမ့ၢ်ဝဲဒၣ်ဒ့ဖိသဒါဘၣ်. မ့မ့ၢ်တခီကဲထီၣ်ကဒါအံၤဝဲဒၣ်လၢအဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်အီၤနီၤ. ဒီးဖဲအဝဲသ့ၣ်ဟးထီၣ်ကွံာ်ဝဲဒၣ်လၢသဝီပူၤဝံၤအလီၢ်ခံ ပှၤသဝီဖိသ့ၣ်တဖၣ်န့ၣ်န့ၣ် ဟဲဝဲဒၣ်လၢပှၤသဒါအအိၣ်ဒီးဟဲသးခုဃုာ်အီၤဒီးပတြၢၤအီၤဒိၣ်မးန့ၣ်လီၤနီၤ. ဝံၤဘျီန့ၣ်တယံာ်ဘၣ်ဒီး ပှၤသဝီဖိသ့ၣ်တဖၣ်အံၤသ့ၣ်ညါဝဲဒၣ်လၢ အဝဲၢ်ကၠီခံဂၤအံၤန့ၣ် ကဲဝဲဒၣ်ပှၤခံဂၤလၢသူၣ်အၢသးအၢန့ၣ်လီၤနီၤ. ဒီးမ့မ့ၢ်လၢအကၠီဝဲၢ်ကိအမံၤပှၢ်ဒီးတဘျီညါအံၤတူၢ်ဝဲဒၣ်တပှဲၤလၢၤဘၣ်အဃိန့ၣ် နီၢ်ဟးထီၣ်ကွံာ်ဝဲဒၣ်ပှၤဝဲၢ်ကိဒီးအမါလၢဟံၣ်ပူၤန့ၣ်လီၤ. ဒီးဖဲန့ၣ်ဝံၤ အကၠီဝဲၢ်ကိဒီးဘၣ်လဲၤတ့ထီၣ်အိၣ်ဝဲဒၣ်ဒဲဆံးဆံးဖိတဖျၢၣ်လၢစံာ်ပျီကပၤဒီးအိၣ်ဝဲဒၣ်ဒီးအမါဒ်သိးသိးဖဲန့ၣ်လီၤ. ဒီးမ့မ့ၢ်လၢပှၤနံၤစၢၤဒုး အနီၢ်ကစၢ်န့ၣ်ဂုာ်ကျဲးစၢးမၤတၢ်ဒ်လဲၣ်ဂ့ၤဒ်လဲၣ်ဂ့ၤ အကျိၣ်အစ့တအိၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ် တဘျီလၢ်လၢ်ဖဲအဝဲမ့ၢ်န့ၢ်ဝဲဒၣ်ကျိၣ်စ့အခါန့ၣ် ခီဖျိလၢအီၤန့ၣ်ကဲဝဲဒၣ်ပှၤတဂၤလၢအကွၢ်ဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ်မဲာ်ညါအဃိန့ၣ် ကပှ့ၤအီၣ်ဝဲဒၣ်တၢ်အီၣ်တၢ်အီလၢအပှ့ၤဒိၣ်, ပှ့ၤဝဲဒၣ်တၢ်ကူတၢ်ကၤသ့ၣ်တဖၣ်န့ၣ်လၢအပှ့ၤဒိၣ်အဃိန့ၣ် အတၢ်အိၣ်မူပူၤန့ၣ် စ့တအိၣ်နီတဘျီဘၣ်န့ၣ်လီၤနီၤ. ဒီးမ့မ့ၢ်လၢအဝဲသ့ၣ်အဒ့ဖိသဒါဒုး ပျဲတုၤအတၢ်အိၣ်မူန့ၣ် လဲၤထီၣ်လဲၤထီၣ်ဝံၤအလီၢ်ခံ အဝဲတသူဝဲဒၣ်သ့ၣ်တၢ်လၢအအိၣ်ဝဲဒၣ်ဒီးအစိကမီၤတဖျၢၣ်န့ၣ်နီတဘျီလၢၤဘၣ်န့ၣ်လီၤနီၤ. မ့မ့ၢ်တခီ အဝဲသ့ၣ်ဒီမိၢ်ဝၤခံဂၤန့ၣ် ပာ်ဃာ်ဝဲဒၣ်သ့ၣ်တၢ်တဖျၢၣ်န့ၣ်လၢအဖိအလံၤလၢခါဆူညါသ့ၣ်တဖၣ်န့ၣ်အဂီၢ်န့ၣ်လီၤ. ဒီးလၢခံကတၢၢ် ပှၤသဒါဒီးအမါန့ၣ် အဝဲသ့ၣ်အိၣ်ဝဲဒၣ်ဒီးအဖိခံဂၤဒီးအဝဲသ့ၣ်ဟံၣ်ဖိဃီဖိန့ၣ် အိၣ်မူဘၣ်ဝဲဒၣ်မုာ်မုာ်ခုၣ်ခုၣ်ဒီးပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးပူတယုၢ်အံၤဒုး ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤနီၤ. ပူတယုၢ်အံၤသိၣ်လိပှၤဒ်လဲၣ်န့ၣ် ပဟဲအိၣ်ဖျဲၣ်ထီၣ်လၢဟီၣ်ခိၣ်ချၢန့ၣ် ပဝဲဒၣ်တဂၤဒီးတဂၤ ပလုၢ်ပပှ့ၤန့ၣ်ထဲသိးသိးန့ၣ်လီၤနီၤ. တုၤဒၣ်လဲာ်ပကအိၣ်ဖျဲၣ်ထီၣ်ဝဲဒၣ်လၢ ပှၤဖှီၣ်ဖိယာ်ဖိအစုပူၤမ့ၢ်ဂ့ၤ, ပှၤကဲဒိၣ်ကဲထီအစုပူၤမ့ၢ်ဂ့ၤ, ပတၢ်အိၣ်မူပူၤ ပမ့ၢ်အိၣ်ဝဲဒၣ်ဒီးတၢ်သူၣ်မံသးမံ, ဒီးပမ့ၢ်ဂုာ်ကျဲးစၢးမၤတၢ်သပှၢ်ပှၢ်န့ၣ် ကဲဝဲဒၣ်တၢ်အိၣ်မူလၢအဂ့ၤကတၢၢ်လံန့ၣ်လီၤ. မ်ပဝဲဒၣ်ကိးဂၤဒဲးကနၣ်ဝဲဒၣ်ပူတယုၢ်ကမုာ်န့ၣ်လီၤ. မ့ၢ်မုာ်ဒီးသးပ့ၤနီၣ်ဟ့ၣ်ဂံၢ်ဘါနကၠီတဂၤတlikeတဂၤတshareဘၣ်ဆိနီၤ. တၢ်ဘျုး.